စံးဘျုးကစၢ်ယွၤဒိၣ်မးန့ၣ်လီၤ. တဟါညါအံၤဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ် ပန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကသုးဘူးပသးဆူကစၢ်အအိၣ်, ဒီးပကစံးထီၣ်ပတြၢၤဘၣ်ကစၢ်ယွၤအဂီၢ်န့ၣ် ပန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤအဃိဒီး တနံၤညါအံၤပဘၣ်သးခု, ဒီးပသးခုဒိၣ်မးန့ၣ်လီၤ. ဒ်န့ၣ်အသိးလီၤ ပစံးဘျုးဘၣ် ကစၢ်ယွၤဒိၣ်နီၢ်မးလၢအဟ့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်, သုတမ့ၢ်တီန့ၢ်ပှၤအဆံးဘၣ်, သုမ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ. စးထီၣ်လၢပှၤမၤသကိးတၢ်, ပှၤလၢအဒ့တၢ်, ပှၤလၢအကွၢ်ထွဲန့ၢ်ပှၤစဲးဖီကဟၣ်, ပဒီပုၢ်ဝဲၢ်လၢတဟါညါအံၤကမၤသကိးတၢ်သ့ၣ်တဖၣ်, ဒီးပှၤလၢကစံးထီၣ်ပတြၢၤကစၢ်ယွၤခဲလၢာ်အံၤန့ၣ် သုမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. အဃိဒီး တနံၤညါအံၤ အလီၢ်အိၣ်စဲဃဲးလၢပဘၣ်စံးထီၣ်ပတြၢၤကစၢ်ယွၤလီၤ. ပအီၣ်ဘၣ်အီဘၣ်အိၣ်ဘၣ်ဆိးဘၣ်, အိၣ်ဒီးတၢ်ဂံၢ်တၢ်ဘါလၢကစၢ်ဟ့ၣ်ပှၤအံၤန့ၣ် မ့ၢ်ဒၣ်လၢကစၢ်အဘျုးအဖှိၣ်တၢ်ဆိၣ်ဂ့ၤအဃိလီၤ. တနံၤညါအံၤလၢတၢ်ဂံၢ်ထီၣ်က့ၤကစၢ်ယွၤအဘျုး, ဒီးတနံၤညါပကဆိကမိၣ်ထီၣ်က့ၤကစၢ်အတၢ်အဲၣ်လၢပဖီခိၣ် ဒိၣ်ထဲလဲၣ်ယိာ်ထဲလဲၣ်, ဒီးပကသးဝံၣ်စံးထီၣ်ပတြၢၤသိးကစၢ်ယွၤ လၢတၢ်သးဝံၣ်, ဒီးတဟါညါအံၤန့ၣ် ပကသးဝံၣ်သကိးတၢ်သးဝံၣ် လၢအမ့ၢ်ဝဲဒၣ်သးတၢ်အုၣ်ကီၤ, ကစၢ်ယွၤအဲၣ်ပှၤ, ဟ့ၣ်လီၤပှၤအဖိခွါထဲတဂၤလီၤ. ဟဲဒီးပှ့ၤက့ၤပှၤ တုၤတၢ်လၢပဂီၢ်, ဒီးပာ်တ့ၢ်န့ၢ်ပှၤလၢသးတၢ်အုၣ်ကီၤ. တနံၤညါအံၤပဝဲနၤယၤ ပမ့ၢ်တစံးထီၣ်ပတြၢၤကစၢ် လၢအအဲၣ်ပှၤထဲထဲအံၤန့ၣ် ကမ့ၢ်တၢ်သးအုးလၢကစၢ်အဂီၢ်န့ၣ်လီၤ. အဃိဒီး တကတီၢ်နၣ်ရံၣ်ခဲအံၤ ပကပာ်ဖှိၣ်ထီၣ်က့ၤပသးလၢတၢ်သးတဖျၢၣ်ဃီ ဃူဃူဖိးဖိး, ဒီးပဝဲလၢပဆၢထၢၣ်န့ၢ်ဒီးပဆၢထၢၣ်ကဲ ပဆၢထၢၣ်သ့သ့ၣ်တဖၣ်မး, ဃ့ကညးဘၣ်လၢပကဂဲၤဆၢထၢၣ်တစိၢ်ဖိ လၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်သးဝံၣ်အဆိကတၢၢ်တယုၢ်မ့ၢ်ဝဲဒၣ်သးတၢ်အုၣ်ကီၤ, ပပုၢ်ဒ့မုၣ်သရၣ်မုၣ်ဝဲဒၣ် ပျၢ်ပှၤလၢ screen အပူၤ ပကကွၢ်သကိး ပကစံးထီၣ်ပတြၢၤကစၢ်ယွၤအါယၤပါယၤ လၢသးဒီဖျၢၣ်ညါန့ၣ်တက့ၢ်. ထဲဒၣ်, ထဲဒၣ်, ယတၢ်ဂ့ၤတအိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ ယမ့ၢ်, ထဲဒၣ်, ထဲဒၣ်, ယတၢ်ဂ့ၤတအိၣ်လၢနၤ, ယမ့ၢ်တၢ်လၢပှဲၤ, ယွၤယကစၢ်, ခီဖျိနဘျုး, ယမ့ၢ်တၢ်လၢ ယမ့ၢ်, ဟီၣ်ခိၣ်ကမူၣ်တမ့ၢ်တၢ်နီတမံၤဘၣ်, ဟီၣ်ခိၣ်ကမူၣ်တမ့ၢ်တၢ်နီတမံၤ, နဘျုးတစူၢ်တၢ်လီၤအထီ, နဘျုးစီဆှံနပှ့ၤက့ၤပှၤ, အတၢ်အုၣ်ကီၤ မ့ၢ်တၢ် စံးထီၣ်ပတြၢၤကစၢ်ယွၤန့ၣ်မ့ၢ်တၢ်လၢအဂ့ၤလီၤ. ကိးဆၢကတီၢ်ဒဲး ပကဘၣ်စံးထီၣ်ပတြၢၤကစၢ်ယွၤလီၤ. အဃိသတးန့ၣ်ဒီး ပကသးဝံၣ်ကဒီးအသီတဘျီ လၢသူၣ်ဒီဖျၢၣ်သးဒီဖျၢၣ်ညါ လၢတၢ်စံးဘျုးက့ၤကစၢ်ယွၤအဂီၢ်တက့ၢ်. ထဲဒၣ်ယတၢ်ဂ့ၤတအိၣ်, ထဲဒၣ် ယတၢ်ဂ့ၤတအိၣ် လၢနၤ, ယမ့ၢ်တၢ်လၢ စၢ်န့ၣ်လီၤ. တၢ်ဒိၣ်ကစၢ်, ကစၢ်န့ၣ်မ့ၢ်ကစၢ်လၢအဒိၣ်နီၢ်မးလီၤ. ကစၢ်န့ၣ် မ့ၢ်ကစၢ်ခဲလၢာ်ကစၢ်, စီၤပၤခဲလၢာ်အစီၤပၤန့ၣ်လီၤ. ဒ်ကစၢ်အကလုၢ်ကထါပာ်ဖျါဝဲဒၣ်အသိးန့ၣ်ဒီး မ့ၢ်ကစၢ်ထဲတဂၤလၢကဆှၢပှၤ တုၤလၢတၢ်သံတစုန့ၣ်လီၤ. တနံၤညါအံၤ မတၤမး အၢၣ်လီၤတၢ်ဒီးပှၤဒ်န့ၣ်တဘူၣ်ဘၣ်. ထဲပကစၢ်လၢပဘါအီၤတဂၤအံၤန့ၣ် အဝဲဒၣ်အၢၣ်လီၤတၢ်ဒီးပှၤန့ၣ်လီၤ. အဃိဒီးတနံၤညါအံၤ ပကစံးထီၣ်ပတြၢၤသိကစၢ်ယွၤ လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအဒိၣ်နီၢ်မး ခီဖျိလၢတၢ်သးဝံၣ်တယုၢ်အံၤန့ၣ်တက့ၢ်. ယကစံးပတြၢၤနၤ တၢ်ဒိၣ်ယယွၤယကစၢ်, နမ့ၢ်ယတၢ်သးဝံၣ်, နမ့ၢ်ယဂံၢ်ယဘါ, ယကသးဝံၣ်ထီၣ်နၤ, ကအုၣ်ယသးလၢနဂီၢ် တၢ်ဆိၣ်ဂ့ၤယဂီၢ် ပှဲၤလၢပ့ၤ, ယကစံးပတြၢၤနၤ, ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤနမံၤ, တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီဖျၢၣ်စံးပတြၢၤနၤ, တၢ်ဒိၣ်ကစၢ်. ယကစံးပတြၢၤနၤ, တၢ်ဒိၣ်ယယွၤယကစၢ်, မ့ၢ်ယတၢ်သးဝံၣ်, မ့ၢ်ယဂံၢ်ယဘါ, ယကသးဝံၣ်ထီၣ်နၤ, ကအုၣ်ယသးလၢနဂီၢ် တၢ်ဆိၣ်ဂ့ၤယဂီၢ် ပှဲၤလၢပ့ၤ, ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤနမံၤ, တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီဖျၢၣ်စံးပတြၢၤနၤ, ခိၣ်ရၢ ယကစံးပတြၢၤနၤ, ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤနမံၤ, တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီဖျၢၣ်စံးပတြၢၤနၤ, တၢ်ဒိၣ်ကစၢ်, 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 လၢခံကတၢၢ်တဘျီ တၢ်ဒိၣ်ကစၢ်, တၢ်ဒိၣ်ကစၢ်. ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤလၢနအဲၣ်ပှၤ, ပစံးဘျုးနၤလၢနဆှၢပှၤ, ပစံးဘျုးနၤလၢနပာ်မူဒံးပဝဲသ့ၣ်တဖၣ်, ဒီးပစံးဘျုးနၤလၢနတၢ်ကတဲာ်ကတီၤန့ၢ်ပှၤတၢ်လၢတၢ်ပှဲၤအဃိန့ၣ်လီၤ. ယွၤဧၢ, တနံၤညါအံၤ ဒီးတကတီၢ်နၣ်ရံၣ်ခဲအံၤန့ၣ် ပအိၣ်မူဘၣ်ဒံး, တမ့ၢ်လၢပတၢ်ဒၣ်ပဝဲအဃိဘၣ်, မ့ၢ်ဒၣ်လၢကစၢ်အတၢ်သူၣ်ကညီၤသးကညီၤဒီးအတၢ်အဲၣ်ပှၤအဃိလီၤ. ပသးခု, ဒီးဆၢကတီၢ်နၣ်ရံၣ်ခဲအံၤဒီး စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤလီၤ. ယွၤကစၢ်ဧၢ, ဆိၣ်ဂ့ၤက့ၤကစၢ်အဖိမုၣ်ဖိခွါ လၢအစံးထီၣ်ပတြၢၤမၤလၤကပီၤကစၢ်ယွၤ, ဆိၣ်ဂ့ၤက့ၤကစၢ်အဖိမုၣ်ဖိခွါလၢအဒ့သကိးတၢ်, ဆိၣ်ဂ့ၤက့ၤကစၢ်အဖိမုၣ်ဖိခွါသ့ၣ်တဖၣ်လၢအမၤသကိးတၢ်လၢဆၢကတီၢ်နၣ်ရံၣ်ခဲအံၤ, မၤပှဲၤတၢ်လၢအလိၣ်ဒီးအဝဲသ့ၣ်တဖၣ်န့ၣ်, အဒိၣ်ကတၢၢ်ကစၢ်ဧၢ, ပကမူဒီး ဒိၣ်ထီၣ်ယိာ်ထီၣ်လၢတၢ်သ့စံးဘျုးက့ၤကစၢ်ယွၤ, ဒီးပတၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤအဆၢ သုတလီၤတူာ်တဂ့ၤဘၣ် သိၣ်လိပှၤတက့ၢ်. ဒီးဒ်န့ၣ်အသိးလၢတၢ်ခဲလၢာ်အပူၤ လၢတၢ်ကွၢ်ဆၢၣ်မဲာ်အကလုာ်ကလုာ်မ့ၢ်မ့ၢ်အပူၤဒၣ်လဲာ်န့ၣ်, ပကမ့ၢ်ဒ်ကစၢ်အဖိသ့ၣ်တဖၣ် လၢမူဒီးစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤ, ဆိၣ်ဂ့ၤမၤစၢၤပှၤတက့ၢ်. လၢတၢ်ခဲလၢာ်အပူၤ စံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. တၢ်ဆၢကတီၢ်လၢအိၣ်လီၤတဲာ်ခဲလၢာ်စ့ၢ်ကီး ပဟ့ၣ်လီၤအးလီၤက့ၤလၢကစၢ်အစုပူၤလီၤ. ကစၢ်ကဆိၣ်ဂ့ၤက့ၤပှၤကိးဂၤဒဲး, ဒီးပၢဒီးပၢၤက့ၤပှၤ, ထဲလၢခရံာ်အမံၤအဃိဃ့ဒီးစံးဘျုးကစၢ်, ဟ့ၣ်လီၤအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ကစၢ်ယွၤကဆိၣ်ဂ့ၤက့ၤ တဟါညါပှၤလၢအမၤသကိးတၢ်ကိးဂၤဒဲး လၢတၢ်စံးထီၣ်ပတြၢၤလၢတၢ်ဒ့ ဒီးပပုၢ်ဒ့မုၣ်လၢ ဒုးနဲၣ်ပှၤထါဖျၢၣ်သ့ၣ်တဖၣ်, ကစၢ်ဘျုးဖှိၣ်တၢ်ဆိၣ်ဂ့ၤအါလီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. တဟါညါန့ၣ် ပသးခုဒိၣ်မးလီၤ. ပအိၣ်ဒီးပဝဲၢ်မုၣ် သရၣ်မုၣ်လၢအမ့ၢ်ဝဲဒၣ်သရၣ်မုၣ် Doctor ဂ့ၤထူ လၢဟဲဒီးအိၣ်သကိးပှၤသူၣ်ဘီၣ်သးစၢ်သ့ၣ်တဖၣ် ဒီး တၢ်ဂ့ၢ်သ့ၣ်တဖၣ်န့ၣ် ပနီၤလီၤလၢသူၣ်ဘီၣ်သးစၢ်သ့ၣ်တဖၣ်အသိးအကျါ ဒီးယနာ်သပှၢ်သးစၢ်ကိးဂၤဒဲး မၤန့ၢ်ဘၣ် handout သ့ၣ်တဖၣ်လံ. အဃိဒီး တဟါညါအံၤန့ၣ် ပကဟံးန့ၢ်တၢ်ဆၢကတီၢ်လီၤတံၢ်လီၤဆဲးလၢတၢ်ဒိကနၣ်ယွၤအကလုၢ်ကထါ မ့ၢ်ဝံၤအလီၢ်ခံန့ၣ် ကပိာ်ထွဲထီၣ်လၢ ပကက့ၤဆိၣ်က့ၤ တၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. အဃိဒီး ပကဒိကနၣ်အီၤထံထံဆးဆး လၢပသရၣ်မုၣ်ခ့ၣ်ခီဟ့ၣ်နီၤပှၤစ့ၢ်ကီးန့ၣ်တက့ၢ်. တၢ်ဘျုးလီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢတဟါညါအံၤပှၤလၢကပၢၤလီၢ်ဆ့ၣ်နီၤန့ၢ်ပှၤ ပကျဲးစၢးကြၢးခိၣ် ပပုၢ်ဒ့မုၣ်ထူထူဖီအစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကရူၢ်သကိးပကျဲးစၢးကြၢး motto လၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤလၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 308, ထါအသီ 308, ယ့ၣ်ၡူးမ့ၢ်လၢာ်ဂၢၢ်, အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒၢန့ၣ်တက့ၢ်. ယတၢ်မုၢ်လၢ်အခီၣ်ထံးအံၤ မ့ၢ်ပှၤအတီအလိၤအသွံၣ်, တၢ်ဂုၤတၢ်ဂၤယနၢ်တပူၤ, ထဲယသန့ၤထီၣ်လၢယ့ၣ်ၡူး, တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤ ယကဖးထီၣ်လံာ်စီဆှံသၢတီၤ ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲ 1 တံၤမသ့း အဆၢဒိၣ် 4 အဆၢဖိ 12, 1 တံၤမသ့း အဆၢဒိၣ် 4 အဆၢဖိ 12, မ့မ့ၢ်မ်နကဲလၢတၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ခံတီၤတတီၤန့ၣ် ဖျါဝဲဒၣ်ဖဲ 1 ကရံၣ်သူး အဆၢဒိၣ် 6 အဆၢဖိ 19, 20, 1 ကရံၣ်သူး အဆၢဒိၣ် 6 အဆၢဖိ 19, 20, သုနီၢ်ခိမ့ၢ်တၢ်လုၢ်အဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤ, လၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုတၢ်အဒၣ်သုဝဲဘၣ်န့ၣ်, မ့ၢ်သုတသ့ၣ်ညါဘၣ်ဧါ. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. သၢတီၤတတီၤန့ၣ် ဖျါဝဲဒၣ်ဖဲကတိၤဒိအဆၢဒိၣ် 4 အဆၢဖိ 7 ဒီး 9, 7 တုၤလၢ 9, ကတိၤဒိအဆၢဒိၣ် 4 အဆၢဖိ 7 တုၤလၢ 9, တၢ်အခိၣ်ကျၢၢ်န့ၣ် မ့ၢ်တၢ်ကူၣ်သ့လီၤ. မၤန့ၢ်တၢ်ကူၣ်သ့တက့ၢ်, ဒီးမၤန့ၢ်တၢ်ကူၣ်တၢ်ဆးလၢနမၤတၢ်ခဲလၢာ်န့ၣ်တက့ၢ်. ပာ်ထီၣ်ထီအီၤတက့ၢ်, ဒီးကပာ်ထီၣ်ထီနၤလီၤ. ဒုးနဖိအီၤဒီးကမၤလၤကပီၤနၤလီၤ. ကဟ့ၣ်နခိၣ်လၢခိၣ်ကျီအဃံလၤ, ကဟ့ၣ်နၤလၢခိၣ်သလုးအဃံလၤလီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ် Doctor ဂ့ၤထူ လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. ဟါလၢအဂ့ၤကိးဂၤဒဲး. အစိၤန့ၣ် စံးဘျုးဘၣ်ကစၢ်ယွၤ မၤတၢ်အဒိၣ်လၢပဝဲသ့ၣ်တဖၣ်အဂီၢ်လီၤ. ပတၢ်အိၣ်မူနၣ်ရံၣ်နံၣ်သီတၢ်ဆၢကတီၢ်သ့ၣ်တဖၣ်န့ၣ် မ့တမ့ၢ်လၢယွၤဘၣ်ဝဲန့ၣ် ပလဲၤတသ့ ပမူတသ့ဘၣ်န့ၣ် အဝဲအံၤန့ၣ် မ့ၢ်တၢ်အိၣ်သးလၢကစၢ်မၤတၢ်ဒိၣ်လၢပဂီၢ်စ့ၢ်ကီးန့ၣ်လီၤ. ပတၢ်အိၣ်မူအံၤ အိၣ်ဒီးထံထီၣ်ထံလီၤ, တၢ်အဲၣ်ယွၤပျံၤယွၤ အိၣ်ဒီးထီၣ်ဖီလီၤသံထီၣ်ဖီလီၤသံသနာ်က့န့ၣ်, ယွၤန့ၣ်အစုတဖုအနၢ်တဃၢလၢပဂီၢ်နီတဘျီဘၣ်. ထီဘိထီဘိန့ၣ် အဝဲဘိၣ်ဘံဃာ်ပှၤ ကျၢၢ်ဘၢဃာ်ပှၤ စိာ်ဆှၢပမုၢ်နံၤပၢၢ်ပမုၢ်နံၤသ့ၣ်တဖၣ်န့ၣ် မ့ၢ်တၢ်လၢတၢ်ပှဲၤလၢပအိၣ်ဘၣ်လၢယွၤအဂၢၢ်အပူၤအဃိသတးန့ၣ်, မ်ယွၤအဒိၣ်အမံၤဘၣ်တၢ်မၤလၤကပီၤဒီးတၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. စံးဘျုးဘၣ်ကစၢ်ယွၤဒိၣ်မးလၢမုၢ်တဟါညါအံၤ ဒိးန့ၢ်ဘၣ်တၢ်ဆၢကတီၢ်ခွဲးဂ့ၤယာ်ဘး လၢပကဟံးန့ၢ်သးအဂံၢ်အဘါ လၢသးစၢ်အတၢ်ဘါအပူၤစ့ၢ်ကီးန့ၣ်လီၤ. စံးဘျုးဘၣ်သရၣ်လၢဟ့ၣ်ခွဲးဟ့ၣ်ယာ် ဒီးယွၤအပှၤဂီၢ်မုၢ်ကမျၢၢ်သးဘိအပှၤဃုထၢတၢ်စီဆှံတၢ်န့ၢ်သါဖိသ့ၣ်တဖၣ် လၢဟဲဘူၣ်သကိးဘါသကိးယွၤလၢဟါဆၢကတီၢ်နၣ်ရံၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်မ့ၢ်နီၤ, တၢ်ဂ့ၢ်အခိၣ်တီ တၢ်ဂ့ၢ်မိၢ်ပှၢ်န့ၣ် ယဟ့ၣ်လီၤဝဲဒၣ်သးစၢ်ဒီးမူဒါ, သးစၢ်ဒီးမူဒါ, ထီဘိထီဘိလၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢဟံၣ်ဃီအပူၤမ့ၢ်ဂ့ၤ, တၢ်အိၣ်ဖှိၣ်အပူၤမ့ၢ်ဂ့ၤန့ၣ်, မူဒါ မူဒါ မူဒါ, တၢ်ကတိၤခံဖျၢၣ်အံၤန့ၣ်, ထီဘိပှၤစူးကါအီၤ, ပှၤသူအီၤ, ပှၤတဲအီၤ, ညီနုၢ်ညီနုၢ်ညီနုၢ် ပနၢ်ဟူ, ပနၢ်ဟူဘၣ်နီၤ, တၢ်လီၢ်ကိးပူၤဒဲးန့ၣ် ပှၤသူအီၤန့ၣ်လီၤ. ဘၣ်ဆၣ်မူဒါန့ၣ် ပမ့ၢ်တဲဒၣ်ဒုးညီညီဖိသနာ်က့န့ၣ်, ပကသ့ၣ်ညါမူဒါ, ပကမၤလၢပှဲၤမူဒါအဂီၢ်န့ၣ် အဝဲအံၤမ့ၢ်တၢ်ကီစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ် ဘၣ်မနုၤယဘၣ်တဲလၢတၢ်ကီလဲၣ်, သးစၢ်ဒီးမူဒါ, စိၤဆၢကတီၢ်နၣ်ရံၣ်အံၤ သးစၢ်သ့ၣ်တဖၣ်တသ့ၣ်ညါလီၤအတၢ်မ့ၢ်တၢ်, တသ့ၣ်ညါလီၤအလုၢ်အပှ့ၤ, တသ့ၣ်ညါလီၤအမူအဒါအဃိသတးန့ၣ်, တၢ်ဂ့ၢ်ကီဘၣ်အိၣ်ထီၣ်ဝဲဒၣ် လၢထံလီၢ်ကီၢ်ပူၤ, လၢတၢ်အိၣ်ဖှိၣ်ပူၤ, လၢဘၢၣ်ကဝီၤအဒိၣ်အါ, ဒ်အမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအနွံအသိးန့ၣ်, ဟံၣ်ဖိဃီဖိဒူၣ်ဖိထၢဖိအဂီၢ် မ့ၢ်ဝဲဒၣ် တၢ်တမုာ်တလၤသ့ၣ်တဖၣ်, တၢ်ဖုၣ်ထံၣ်ဖုၣ်ထီသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လၢ ဖိသးစၢ်သ့ၣ်တဖၣ် တသ့ၣ်ညါအမူဒါလီၤတံၢ်လီၤဆဲး, တသ့ၣ်ညါအတၢ်မ့ၢ်တၢ်လီၤတံၢ်လီၤဆဲး, တသ့ၣ်ညါအလုၢ်အပှ့ၤလီၤတံၢ်လီၤဆဲးအဃိသတးန့ၣ်လီၤ. တၢ်ဂ့ၢ်ကီအိၣ်ထီၣ်ဝဲဒၣ်ဒ်လဲၣ်န့ၣ်, သးစၢ်ဆၢကတီၢ်ခဲအံၤ စိၤခဲအံၤမ့ၢ်ပစိၤဘၣ်နီၤ, ပဘၣ်အိၣ်မူဘၣ်လဲၤခီဖျိန့ၣ် တသ့ၣ်ညါလီၤမူဒါအဃိသတးန့ၣ် အဝဲသ့ၣ်ခဲအံၤန့ၣ် တၢ်ဂ့ၢ်ကီအိၣ်ထီၣ်လၢပတၢ်အိၣ်မူအပူၤဒီးဟံၣ်ဃီဒူၣ်ထၢဘၣ်ကွၢ်ဆၢၣ်မဲာ်တၢ်မနုၤသ့ၣ်တဖၣ်လဲၣ်. သးစၢ်သ့ၣ်တဖၣ်ဆၢကတီၢ်တဘၣ်ဘဲန့ၣ်, ဆၢကတီၢ်တတုၤအိၣ်ဒံးဘဲန့ၣ်န့ၣ် အဝဲသ့ၣ်ဘၣ်သံဝဲဒၣ်စိစိန့ၣ်လီၤ. မ်လၢတသ့ၣ်ညါအမူဒါအဃိသတးန့ၣ်လီၤ. တၢတမံၤ တသ့ၣ်ညါအမူဒါလၢဒ်လဲၣ်, တသ့ၣ်ညါအလုၢ်အပှ့ၤဒ်လဲၣ်, တသ့ၣ်ညါအတၢ်မ့ၢ်တၢ်ဒ်လဲၣ်န့ၣ်, အိၣ်သံအိၣ်ဂၤအါတလၢ န့ၢ်ဘၣ်တၢ်ဆါဒိၣ်ဒိၣ်မုၢ်မုၢ်ဒီး ဘၣ်သံဆိဝဲဒၣ်န့ၣ်လီၤ. ခံဘီတဘီ အဝဲသ့ၣ်ဘၣ်မူတသ့ၣ်ညါအမူဒါ ဒီးအိၣ်မူဒ်လဲၣ်, သူကသံၣ်မူၤဘှီးအါ, ဒီးမၤဘၣ်ဒိက့ၤအနီၢ်ခိနီၢ်ကစၢ်သ့ၣ်တဖၣ်အဃိသတး အဝဲသ့ၣ်ဘၣ်သံဆိန့ၣ်လီၤ. သၢဘီတဘီ, သးစၢ်သ့ၣ်တဖၣ်တသ့ၣ်ညါအလုၢ်အပှ့ၤအမူဒါ အတၢ်မ့ၢ်တၢ်ဃိသတးန့ၣ် လုၢ်ဖဲအသးမၤဖဲအသး ပကထံၣ်ဘၣ်ဝဲဒၣ် ကဲထီၣ်က့ၤမး တၢ်ဆူးတၢ်ဆါသ့ၣ်တဖၣ် လၢအဝဲသ့ၣ်အတၢ်လုၢ်သးမၤသးသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. အဃိသတးဘၣ်သံဆိဝဲဒၣ်န့ၣ်လီၤ. ဒီးလွံၢ်ဘီတဘီ, တကွၢ်ထွဲလီၤက့ၤအသး လၢတၢ်ဆါတၢ်ဘၣ်ကူဘၣ်ဂာ်သ့ၣ်တဖၣ် ဟီၣ်ခိၣ်တၢ်လဲၤခီဖျိအိၣ်ဘၣ်ဒီး တၢ်ဘၣ်ကူဘၣ်ဂာ်သ့ၣ်တဖၣ်အိၣ်အဖီခိၣ်န့ၣ် တၢ်ကတဲာ်ကတီၤသံခွဲးလီၤသး တၢ်ရဲၣ်တၢ်ကျဲၤတအိၣ်ဘၣ်အဃိသတးန့ၣ် အဝဲသ့ၣ်ဘၣ်သံဆိဝဲဒၣ်န့ၣ်လီၤ. ဒီးအသီတဘီ, တၢ်ကတဲာ်ကတီၤနီၢ်ခိအတၢ်အိၣ်ဆူၣ်အိၣ်ချ့တအိၣ်ဘၣ်. မိၢ်အီၣ်ဖဲသးအီၣ်, မိၢ်လဲၤဖဲသးလဲၤ, မိၢ်အိၣ်ဖဲသးအိၣ်သတးန့ၣ် အဝဲသ့ၣ်ဘၣ်သံဆိဝဲဒၣ်န့ၣ်လီၤ. လၢပကထံၣ်ဘၣ်ဝဲဒၣ် ထံကီၢ်တၢ်အိၣ်သးအဖီခိၣ် ဟီၣ်ခိၣ်န့ဆၢၣ်အဖီခိၣ်န့ၣ် တၢ်ဆီၣ်ဘံၣ်မၤနၢၤအိၣ်ဝဲဒၣ်အါဒုအါကလုာ်အဃိသတးန့ၣ် အဝဲသ့ၣ်တၢ်အိၣ်မူ ခီဖျိလၢမၤသံလီၤက့ၤအသးအဃိသတးန့ၣ် ဘၣ်သံဆိဝဲဒၣ်န့ၣ်လီၤ. အသီတခါ လၢတၢ်မၤကမၣ်မုၣ်ကမၣ်ခွါအဃိသတးန့ၣ် အိၣ်ဒီးတၢ်မဲာ်ဆှးလီၤက့ၤအသး အိၣ်ဒီးတၢ်ဂ့ၢ်ကီသ့ၣ်တဖၣ်အဃိသတးန့ၣ် တနီၤန့ၣ် တုၤတပှဲၤ တၢ်မဲာ်ဆှးန့ၣ် ဒိၣ်ဘၢကွံာ်အီၤအဃိသတးဒီး ဘၣ်မၤသံလီၤက့ၤအသးန့ၣ်လီၤ. ဒီးတၢ်ဘၣ်ဒိသတူၢ်ကလာ်သ့ၣ်တဖၣ် အဒိ accident သ့ၣ်တဖၣ် တၢ်နီသိလ့ၣ်လၢ တၢ်သးဆးတအိၣ် တၢ်ကူၣ်သ့တအိၣ်နီၤ တၢ်ပ့ၢ်တၢ်ဆှါတအိၣ်သ့ၣ်တဖၣ် ဒ်အံၤသ့ၣ်တဖၣ်အဖီခိၣ်န့ၣ် အဝဲသ့ၣ်ဘၣ်အိၣ်ဒီးတၢ်လဲၤခီဖျိအဒုအခးဆံးသ့ၣ်တဖၣ်လၢ ဘၣ်သံဆိစ့ၢ်ကီးန့ၣ်လီၤ. အဃိသတးတၢ်ဂ့ၢ်ကီအိၣ်ထီၣ်လၢတၢ်ဘၣ်ဒိဘၣ်ထံးသ့ၣ်တဖၣ်အဖီခိၣ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကဲထီၣ်က့ၤအမုၢ်အလါတဘၣ် အဆၢကတီၢ်တဘၣ် ခီဖျိလၢသးစၢ်သ့ၣ်တဖၣ် အတၢ်အိၣ်မူ ဒ်အံၤအဃိသတးန့ၣ် တနံၤညါအံၤ ပတၢ်ဂ့ၢ်မိၢ်ပှၢ်စံးဘၣ်ပှၤလၢသးစၢ်ဒီးမူဒါန့ၣ်လီၤ. သးစၢ်ဒီးမူဒါန့ၣ်လီၤ. ပထံၣ်ဘၣ်ပှၤသးစၢ်တဖၣ် တသ့ၣ်ညါအလုၢ်အပှ့ၤအတၢ်မ့ၢ်တၢ် အမူဒါအဃိ ဘၣ်သံလၢအဆၢကတီၢ်တဘၣ်ဒၣ်လဲာ်န့ၣ် အါထီၣ်အါထီၣ်ဝဲဒၣ်န့ၣ်လီၤ. ပှၤသးစၢ်တဖၣ်ဒ်သိးကထီၣ်ဘးအဂီၢ် ကသ့ၣ်ညါလီၤက့ၤအသး ဒီးကဘၣ်သ့ၣ်ညါအမူဒါ ကဘၣ်ကတီၤက့ၤအသး ပလီၢ်အသး ဖဲအဝဲသ့ၣ်အသးစၢ်ကတီၢ်န့ၣ်လီၤ. ပှၤလၢအဒုးအိၣ်ထီၣ်ဟံၣ်ဖိဃီဖိအဆိကတၢၢ်တဒူၣ်န့ၣ် မ့ၢ်ဒၣ်ယွၤလီၤ. ဖဲကစၢ်ယွၤတ့လီၤဝဲ စီၤအၤဒၣ်ဒီးန့ၣ်အုၣ်အံဝံၤအလီၢ်ခံန့ၣ် အဝဲဆိၣ်ဂ့ၤဝဲ ဒီးစံးဘၣ်အဝဲသ့ၣ်ခံဂၤလၢ မ်သုသၣ်ထီၣ်အါထီၣ် ဒီးမၤပှဲၤဟီၣ်ခိၣ်, မၤပှဲၤဟီၣ်ခိၣ်ဒီးမၤနၢၤအီၤတက့ၢ်. အဝဲအံၤမ့ၢ်ဝဲဒၣ်ကစၢ်ယွၤအတၢ်တိာ်ပာ်ဖးဒိၣ် လၢဟံၣ်ဃီဒူၣ်ထၢတဖၣ် ကသၣ်ထီၣ်လၢတၢ်သၣ်အဂ့ၤ တကးဒံးဘၣ် ကပၢဘၣ်ဟီၣ်ခိၣ်လၢယွၤတ့အီၤအိၣ်ဒီးတၢ်မၤနၢၤန့ၣ်လီၤ. ပှၤကညီခံဂၤအိၣ်ဒၣ်ခံဂၤသီသီဖိလီၤ. တၢ်မနုၤမးရှဲရှဲခါတအိၣ်ဒံးဘၣ်, ပြဿနာထွံလံၤကးလံၤတအိၣ်ဒံးဘၣ်. ဖဲန့ၣ်အခါန့ၣ် ကစၢ်ယွၤဆိၣ်ဂ့ၤအဝဲသ့ၣ်လီၤတံၢ်လီၤဆဲးဒီး ကဘၣ်မၤတၢ်မနုၤလဲၣ် အိၣ်ဒီးတၢ်တိာ်ဖးဒိၣ်ဒီး တၢ်လၢကစၢ်ယွၤတ့လီၤပှၤကညီ အိၣ်ဒီးတၢ်တိာ်ပာ်လီၤဆီ လၢပှၤကညီကမူဒီးမၤလၤကပီၤအီၤန့ၣ်လီၤ. ဖဲန့ၣ်န့ၣ် အဝဲဆိၣ်ဂ့ၤဝဲဒၣ် ဒီးဘၣ်သၣ်ထီၣ် ဘၣ်အါထီၣ် ဘၣ်မၤပှဲၤဟီၣ်ခိၣ် ဒီးဘၣ်မၤနၢၤဟီၣ်ခိၣ်န့ၣ်လီၤ. အဃိသတးန့ၣ် ပထံၣ်ဘၣ်ဝဲဒၣ် ဟံၣ်ဖိဃီဖိဒူၣ်ထၢသ့ၣ်တဖၣ် ဒ်ဖိအမ့ၢ်တၢ်သၣ် အသၣ်သ့ၣ်တဖၣ်ဘၣ်နီၤ, အသၣ်သ့ၣ်တဖၣ်န့ၣ် ဘၣ်မ့ၢ်အသၣ်လၢအဆး အသၣ်လၢအဖး အချံလၢအဂ့ၤန့ၣ်လီၤ. သးစၢ်တဖၣ်မ့ၢ်ပှၤလုၢ်ဒိၣ်ပှ့ၤဒိၣ် စၢၤသွဲၣ်သီတဖၣ် တၢ်န့ၢ်သါအဃံလၤလၢဟံၣ်ဃီဒူၣ်ထၢအဂီၢ်န့ၣ်လီၤ. တကးဘၣ်မ့ၢ်စ့ၢ်ကီး တၢ်အိၣ်ဖှိၣ်ဒီးထံကီၢ်ဒီးကလုာ်အဂီၢ်အဂံၢ်အဘါန့ၣ်လီၤ. တၢ်အိၣ်ဖှိၣ်အဂံၢ်အထံးန့ၣ် ဟဲဒၣ်လၢဟံၣ်ဃီန့ၣ်လီၤ. ဟံၣ်ဃီန့ၣ် မတၤအိၣ်လဲၣ် ဟံၣ်ဃီန့ၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပဝဲပှၤကူပှၤကညီသ့ၣ်တဖၣ် ယွၤအစုတၢ်ဘၣ်တ့သ့ၣ်တဖၣ်အိၣ်ဝဲဒၣ်လၢအပူၤန့ၣ်လီၤ. အဒိၣ်အါ ဒ်ဟီၣ်ခိၣ်ပှၤကူၣ်ဘၣ်ကူၣ်သ့ စဲးနီၣ်သ့ၣ်တဖၣ် scholar သ့ၣ်တဖၣ်န့ၣ် ပမ့ၢ်ဖးလံာ်န့ၣ် အဝဲပာ်ဖျါဝဲဒၣ် ဟီၣ်ခိၣ်ချၢန့ၣ် ပှၤအိၣ်အါကတၢၢ်ဒီးပှၤဒိၣ်ဘၢဒီး ပှၤဒိၣ်ဘၢဒီးပှၤဟံးန့ၢ် တၢ်ခွဲးတၢ်ယာ်တၢ်ဆၢကတီၢ်တၢ်လီၢ်တၢ်လၤန့ၣ် မ့ၢ်ဒၣ်သးစၢ်သ့ၣ်တဖၣ်န့ၣ်လီၤ. ဟီၣ်ခိၣ်ချၢန့ၣ် သးစၢ်အိၣ်ဒၣ်ခံပူန့ၣ်လီၤ. ပှၤပာ်ပနီၣ်ဝဲဒၣ်ဟီၣ်ခိၣ်အိၣ်သၢပူ, သးပှၢ်ဒီးဖိသၣ်န့ၣ်တပူ ဒီးသးစၢ်န့ၣ်ခံပူဘၣ်နီၤ သၢပူန့ၣ်လီၤ. အဃိသတးန့ၣ် အသးစၢ်သ့ၣ်တဖၣ်မ့ၢ်အိၣ်မူသ့ၣ်ညါမူဒါ, အိၣ်မူမၤလၢပှဲၤမူဒါ, အိၣ်မူတူၢ်ထီၣ်ဘးန့ၣ် ကမ့ၢ်ဝဲဒၣ်ဟံၣ်ဃီအတၢ်န့ၢ်သါ ဟံၣ်ဃီအတၢ်ဆိၣ်ဂ့ၤ ဒီးဟံၣ်ဃီအတၢ်ဘၣ်ဘျုးန့ၣ်လီၤ. အဃိသတးဒီး သးစၢ်သ့ၣ်တဖၣ်မ့ၢ်တၢ်အရ့ဒိၣ်ဒီးမ့ၢ်ပှၤအကါဒိၣ်တဖၣ်လၢဟံၣ်ဃီအပူၤ, အိၣ်ဒီးအမူဒါလၢကဘၣ်မၤလၢပှဲၤဝဲတဖၣ်စ့ၢ်ကီးလီၤ. လၢအမူဒါမနုၤအိၣ်လီၤန့ၣ် ကဘၣ်သ့ၣ်ညါဝဲဒၣ် လၢအမူဒါအသနၢၣ်စ့ၢ်ကီးန့ၣ်လီၤ. သးစၢ်အကတီၢ်န့ၣ် တၢ်ဆၢကတီၢ်ဒီးတၢ်ခွဲးတၢ်ယာ်အိၣ်ဝဲအါကတၢၢ်န့ၣ်လီၤ. ပကမ့ၢ်သးစၢ်တဖၣ်လၢဟံးန့ၢ်ခွဲးယာ်ဆၢကတီၢ်ဂ့ၤဘၣ်, ပာ်လုၢ်ပာ်ပှ့ၤ, ဒီးပကတဲလဲၣ် ပကဂုာ်ကျဲးစၢး, မ်ပကဂုာ်ကျဲးစၢးမၤလၢပှဲၤပမူဒါ တုၤလီၤတီၤလီၤ ဂ့ၤဂ့ၤဘၣ်ဘၣ် လၢလၢပှဲၤပှဲၤကိးဂၤဒဲးန့ၣ် မ့ၢ်တၢ်ကတိၤလၢညါဒီးတၢ်ကတိၤဆၢဂ့ၤစ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပကထံၣ်ဘၣ်ဝဲဒၣ် ပှၤကွဲးလံာ်စဲၣ်နီၤ တဲဝဲဒၣ်ဒ်အံၤ, ဟီၣ်ခိၣ်ချၢန့ၣ် ဖီဖိသ့ၣ်တဖၣ်မ့ၢ်အိၣ်မး ဟီၣ်ခိၣ်န့ၣ်ဃံလၤနီၤ, ဟီၣ်ခိၣ်ချၢန့ၣ် ဖီဖိသ့ၣ်တဖၣ်မ့ၢ်တအိၣ် ဖီဖိသ့ၣ်တဖၣ်မ့ၢ်လီၤညွံးလီၤဘဲ မ့ၢ်ဃ့ထီကွံာ်န့ၣ် ဟီၣ်ခိၣ်အံၤန့ၣ် ကကဲဒ်သိး တၢ်သွၣ်ခိၣ်လီၤ ဒီးကဃ့ထီပညွံလၤနီၤ, အိၣ်တမုာ် အိၣ်တပျီၣ်ဘၣ်, တၢ်သူၣ်ခုသးခု တၢ်သူၣ်ဖှံသးညီတအိၣ်ဘၣ်. ဒ်န့ၣ်အသိးလီၤ အဝဲဒိလီၤဝဲဒၣ် သးစၢ်သ့ၣ်တဖၣ်လၢ ဖီသ့ၣ်တဖၣ်ဃံလၤ, ဒီးမၤဃံလၤဟီၣ်ခိၣ်, မၤဃံလၤအဘၢၣ်ကဝီၤ, မၤဃံလၤပှၤသူၣ်ပှၤသးအသိးန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်တအိၣ်န့ၣ် ဟီၣ်ခိၣ်အံၤကဃ့ထီကညွံးလီၤဘဲအဃိသတးန့ၣ် အဝဲအသးတအိၣ်လၢဟီၣ်ခိၣ်ကလီၤညွံးလီၤဘဲ လၢသးစၢ်သ့ၣ်တဖၣ် အတၢ်အိၣ်မူအိၣ်ဂဲၤအိၣ်သးလၢ လုၢ်ဖဲသးမၤဖဲသးတဖၣ်အဖီခိၣ်န့ၣ်ဘၣ်. အဝဲသးလီၤဝဲဒၣ် ဒ်ဖီဖိသ့ၣ်တဖၣ် ပကတဲလၢ တၢ်သံတၢ်ပှၢ်အကတၢၢ်, တၢ်မူတၢ်ရၢ်အကတၢၢ်, တၢ်ဘူၣ်တၢ်ဘါအခီၣ်ထံးဒၣ်လဲာ်န့ၣ် အဝဲသ့ၣ်ဟ့ၣ်ထီၣ်အတၢ်လၢ်ဘၣ်နီၤ. ပကတဲလၢ အသုဘအဆုံး မင်္ဂလာပွဲ ပွဲတည့်တည့်အထိ ပန်းတွေက သူတို့ရဲ့စွမ်းအင် သူတို့ရဲ့ ဖြစ်တည်ခြင်း အဝဲသ့ၣ်အတၢ်မ့ၢ်တၢ်ဘၣ်နီၤ. ဖီဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တမ့ၢ်ဘၣ်, ဖီဟ့ၣ်ထီၣ်တၢ်ဃံတၢ်လၤခဲလၢာ်လီၤဘၣ်နီၤ. အဃိသတး သူၣ်ဘီၣ်သးစၢ်သ့ၣ်တဖၣ်ဒီး နဖျဲးယဖျဲးတမ့ၢ်ဘၣ်, နခိၣ်နူာ်ဂ့ၤယခိၣ်နူာ်ဂ့ၤတမ့ၢ်ဘၣ်, နထူးနတီၤယဖှီၣ်ယယာ်တမ့ၢ်ဘၣ်. သူၣ်ဘီၣ်သးစၢ်ခဲလၢာ်န့ၣ် ပကဘၣ်မၤဃံမၤလၤဟီၣ်ခိၣ် ခီဖျိလၢပအိၣ်ဘၣ်လၢသးစၢ်အကတီၢ် ပအိၣ်ဒီးတၢ်ခွဲးဂ့ၤယာ်ဘၣ်အါမးအဃိန့ၣ်လီၤ. အဃိသတးန့ၣ် သးစၢ်ဒီးအမူဒါအဂီၢ်န့ၣ် ပကမၤလိဝဲဒၣ်ပှၤသၢဂၤအဂ့ၢ်န့ၣ်လီၤ. တၢတဂၤန့ၣ်မတၤလဲၣ်ဒီး စီၤယိၤသးအတၢ်အိၣ်မူအဂ့ၢ်န့ၣ်လီၤ. စီၤယိၤသးအတၢ်အိၣ်မူလၢသးစၢ်အကတီၢ်ဘၣ်နီၤ, သးစၢ်အကတီၢ် အဝဲမ့ၢ်ပှၤဒ်လဲၣ်တဂၤဒဲး ဒီးအမူဒါအိၣ်လၢဟံၣ်ပူၤဃီပူၤဒ်လဲၣ်, အမူဒါအိၣ်လၢအတၢ်မ့ၢ်တၢ်အဖီခိၣ်ဒ်လဲၣ်, ဒီးအိၣ်မူကဲဘျုးဒ်လဲၣ်န့ၣ် ပကပာ်ဖျါသကိးဒီးဟံးန့ၢ်သးအဂံၢ်ဘါနီၤ. ပှၤအါဂၤဒီးကထံၣ်သ့ၣ်ညါဂၤမံၤဂၤမံၤ လၢယတၢ်ဃုထၢဒီးယတၢ်ထံၣ်ဒီးယတၢ်ဟ့ၣ်ထီၣ်က့ၤန့ၣ် ကမ့ၢ်ဝဲဒၣ်ဒ်လာ်အသိးန့ၣ်လီၤ. သးစၢ်လၢအဝဲအဟံးန့ၢ်မူဒါ ဒီးမၤလၢပှဲၤအမူဒါ ဒီးသးစၢ်လၢအသ့ၣ်ညါအမူဒါဂ့ၤဂ့ၤတဂၤန့ၣ်လီၤ. ယပာ်ပနီၣ်စီၤယိၤသး အဝဲသးစၢ်ကတီၢ်ဒ်အံၤန့ၣ်လီၤ. အဝဲတၢ်ခဲလၢာ်န့ၣ် အဝဲအိၣ်သူၣ်လီၤအသးလၢ တၢ်ဘၣ်တ့ကစၢ်အစုပူၤန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲစံၣ်တဲၤတဲလီၤတၢ်အဆၢဒိၣ် 11 အဆၢဖိ 9 န့ၣ် ပာ်ဖျါဝဲဒၣ်ဒ်အံၤ, ဖိသၣ်ခွါဧၢ, လၢနဖိသၣ်ခွါအဖၢမုၢ်ဒီးသးခုတက့ၢ်. ဒီးမၤမုာ်နသးလၢနဖိသၣ်ခွါအမုၢ်နံၤအကတီၢ်ပူၤ, ဒီးလဲၤတၢ်လၢနသးအကျဲပူၤ, ဒီးဖဲတၢ်ဘၣ်နမဲာ်တက့ၢ်. ဘၣ်ဆၣ်ဒီးသ့ၣ်ညါနဲ လၢကယဲၢ်တၢ်ခဲလၢာ်န့ၣ်အဃိ, ယွၤကဒုးဟဲနၤဆူတၢ်စံၣ်ညီၣ်အပူၤန့ၣ်တက့ၢ်. မ့ၢ်စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1 န့ၣ် ပာ်ဖျါဝဲဒၣ်ဒ်အံၤ, လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသူၣ်ဘူးဒံးဘၣ်အသးဖဲနကစံး, တၢ်အမုာ်တအိၣ်ဘၣ်လၢအပူၤဘၣ်. ဒ်လၢနသးစၢ်ဒ်မုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. အဝဲအံၤမ့ၢ်ဝဲဒၣ် စီၤယိၤသးအတၢ်အိၣ်မူန့ၣ် ပမ့ၢ်ကကွၢ်နီၤ လီၤသးဆါဒိၣ်မး လီၤသးအုးဒိၣ်မး, အတၢ်အိၣ်မူလၢ ဒီပုၢ်ဝဲၢ်အိၣ် 12 ဂၤ, ဒီးအပၢ်န့ၣ်အဲၣ်အီၤအဒိၣ်ကတၢၢ်. ဘၣ်မူသးလံာ်စီဆှံပာ်ဖျါ အပၢ်အဲၣ်အီၤအဒိၣ်ကတၢၢ်လၢန့ၣ် ယဆိကမိၣ်အအဲၣ်အဒိၣ်ကတၢၢ်, ဖိအကျါတၢ်ဘၣ်အဲၣ်အီၤအဒိၣ်ကတၢၢ်. အဃိသတးန့ၣ် ယဆိကမိၣ် တုၤလီၤလၢပှၤအဲၣ်နၤအဒိၣ်ကတၢၢ်လံန့ၣ် နမ့ၢ်ပှၤတဂၤဒ်လဲၣ်န့ၣ် နလီၣ်ဖျါနတၢ်မ့ၢ်တၢ်ဒီး နလီၣ်ဖျါနသးစၢ်အလုၢ်အပှ့ၤန့ၣ်လီၤ. ပှၤအဲၣ်နၤအဃိသတးန့ၣ် တၢ်အဲၣ်အဂ့ၤအထံးန့ၣ် အိၣ်အဃိသတးန့ၣ် ပှၤအဲၣ်နၤန့ၣ်လီၤ. တၢ်အဲၣ်အဂ့ၤအထံးမ့ၢ်တအိၣ်န့ၣ် ပှၤအဲၣ်နၤတသ့ဘၣ်န့ၣ်စ့ၢ်ကီး ပဘၣ်သ့ၣ်ညါဝဲဒၣ်န့ၣ်လီၤ. အပၢ်အအဲၣ်ဒိၣ်မး ခီဖျိလၢအဝဲအတၢ်မံမီၢ်အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်သးဟ့သးက့ၣ်အီၤန့ၣ်လီၤ. အဃိသတးန့ၣ် အဝဲန့ၣ်ဘၣ်တၢ်ဆါလီၤက့ၤအီၤလၢ media ဖိသ့ၣ်တဖၣ်ဒီးလဲၤတုၤဆူ တဆီဘၣ်တဆီန့ၣ်လီၤ. ဘၣ်ဆၣ်သနာ်က့ အဝဲအသးအနံၣ်လါအိၣ်ထဲလဲၣ်လီၤတံၢ်လီၤဆဲးဒုး ပတထံၣ်သ့ၣ်ညါဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် လံာ်စီဆှံပာ်ဖျါဝဲဒၣ်နီၤ အဝဲန့ၣ် အိၣ်ဒီးပှၤတဂၤဒ်လဲၣ်န့ၣ် အဝဲဘၣ်တၢ်ဆါလီၤကွံာ်အီၤလၢစ့ဖိ 20 ဖိလီၤဘၣ်နီၤ. ဒီးလဲၤတုၤဆူ စီၤပီၤတံဖၣ်အအိၣ်န့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် အဝဲန့ၣ်အကစၢ်ထံၣ်ဘၣ်အီၤ တဘျီဃီဒီးအဲၣ်ဘၣ်အီၤနီၤ. ဖိသးစၢ်တဂၤအံၤ နမ့ၢ်ကွၢ်လၢအလီၢ် ဟံၣ်ဃီဒူၣ်ထၢ ပှၤလၢအမၤဆါအီၤ, ပှၤလၢအမၤကီအီၤ, ပှၤလၢတီၤသဘှံး ပှၤလၢအရဲၣ်ကွံာ်အတၢ်အိၣ်မူန့ၣ် တမ့ၢ်မုၣ်ကီၤလံၢ်ဘၣ်, တမ့ၢ်ပှၤတစဲးဘၣ်, တမ့ၢ်ပှၤစီဆှံဘၣ်, တမ့ၢ်ပှၤတခီဘီမုၢ်ဘၣ်, မ့ၢ်ဒၣ်လၢဟံၣ်ဃီဒူၣ်ထၢတံၢ်နီၢ်အပူၤလီၤ. ပမ့ၢ်ဆိကမိၣ်ကွၢ်အိၣ်လၢအလီၢ်န့ၣ်လီၤ. မတၤမးတမၤအီၤဘၣ်, မတၤမးတမၤ, မၤတၢ်လၢအဟံၣ်ဖိဃီဖိအဒီပုၢ်ဝဲၢ်အတံၤနီၢ်ဒၣ်ဝဲမၤအီၤန့ၣ်လီၤ. ဘၣ်ဆၣ်အဝဲပာ်သးမုာ်မုာ်, ပာ်သးကျၢၤကျၢၤ, ပာ်သးဂ့ၤဂ့ၤ, ပာ်သးဘျၢဘျၢန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် ယွၤအိၣ်ဒီးအီၤ ဒီးလၢယွၤဒုးကဲထီၣ်အတၢ်မၤလၢအစုပူၤခဲလၢာ်လီၤ. ဒီးစီၤယိၤသးဘၣ်ဘျုးဘၣ်ဖှိၣ်လၢအမဲာ်, ဒီးမၤအီၤလၢအခ့အပှၤအတၢ်လီၤ. ဒီးအဝဲဒၣ်ပာ်အီၤလၢအပှၤဟံၣ်ဖိအခိၣ်, ဒီးကယဲၢ်အတၢ်အိၣ်ဒီးအီၤန့ၣ် ပာ်ဝဲလၢအစုပူၤခဲလၢာ်လီၤ. ဒီးတၢ်မၤအသးဖဲအပာ်အီၤလၢအပှၤဟံၣ်ဖိအခိၣ်, ဒီးလၢတၢ်အိၣ်ဒီးအီၤခဲလၢာ်အခိၣ်လံၤလံၤန့ၣ်, ယွၤဆိၣ်ဂ့ၤ ပှၤအဲၤကူပတူးဖိ အဟံၣ်လၢစီၤယိၤသးအဃိလီၤ. တဘၣ်တဲလၢအပၢ်လၢသွံၣ်ထံတံၢ်နီၢ်အဲၣ်အီၤ အအဲၣ်ကတၢၢ်အဖိတဂၤတဂ့ၤ, လဲၤတုၤလၢပှၤတစဲးကျါ, လဲၤတုၤလၢပှၤသိၣ်ပှၤကျါ ပှၤထံပှၤကီၢ်တခီဘီမုၢ်အကျါဒၣ်လဲာ်န့ၣ်, ပှၤထံၣ်ဘၣ်အီၤတဘျီဃီန့ၣ် ပှၤအဲၣ်ဘၣ်အီၤ. ပှၤတဂၤအံၤတၢ်အိၣ်မူနီၤ သးစၢ်အကတီၢ်န့ၣ် လီၤဘီလီၤမုၢ်ဒိၣ်မးန့ၣ်လီၤ. အဝဲကစၢ်ယွၤအိၣ်ဒီးအီၤန့ၣ် အဝဲသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. အဝဲအိၣ်မူဝဲဒၣ်အဂ့ၤကတၢၢ်န့ၣ်လီၤ. ခီဖျိလၢအဝဲအိၣ်မူယံာ်ဒီးမိၢ်ပၢ်အဃိ မတၤမးတသိၣ်သီအီၤဘၣ်, မတၤမးတထူစုနဲၣ်ကျၢအီၤဘၣ်, မတၤမးတဟ့ၣ်ဂံၢ်ဟ့ၣ်ဘါအီၤဘၣ်, မတၤမးတနၢ်ပၢၢ်စၢၤအီၤဘၣ်, အိၣ်ထဲတဂၤဧိၤလၢပှၤသိၣ်ပှၤကျါဘၣ်ဆၣ်သနာ်က့န့ၣ် ဆၢထၢၣ်ကျၢၤမူဆူ တဒူမဲာ်ဆှးမိၢ်ပၢ်ဟံၣ်ဃီလၢ စီၤယိၤသးတဂၤအံၤမ့ၢ် ပှၤအဝဲၢ်ခွါသ့ၣ်တဖၣ်ဆါလီၤအိၣ်ကွံာ်ဒီးဘၣ်လဲၤကဲကုၢ်လၢပှၤစီၤပီထံဖၣ်အဟံၣ်န့ၣ်မ့ၢ် ဟူးတၢ်ဘျးတၢ် ဃ့ၢ်ဟးထီၣ် လူၤဖဲသးမၤဖဲအသး ကဲကုၢ်နီၤ, ကဲကုၢ်န့ၣ် တဂီၤတသီၣ် ဘၣ်စူးကွံာ်လီၤ, တၢ်အိၣ်မူဘၣ်စူးကွံာ်လီၤ. အဝဲတအိၣ်မူဒ်န့ၣ်ဘၣ်မ့ၢ်နီၤ. ခီဖျိလၢအဝဲအမိၢ်အပၢ်ဆံးစၢ်ဘၣ်အီၤအဃိ, ခီဖျိလၢအဝဲဒိၣ်ထီၣ်ဘၣ်ဟံၣ်ဃီဒူၣ်ထၢအဃိန့ၣ် အဝဲအဃိန့ၣ် အမဲာ်သၣ်တဆံးဘၣ်ဘၣ်, အဟံၣ်ဃီဒူၣ်ထၢန့ၣ် ဘၣ်ဆွံးဘၣ်ဆူၣ်ဝါ, တဘၣ်တဲလၢအဟံၣ်အဃီဒူၣ်ထၢတံၢ်နီၢ်တဂ့ၤ, လၢအဝဲအလဲၤအိၣ်ဘၣ်အလဲၤမၤဘၣ်တၢ် ကဲဘၣ်တၢ်ခ့တၢ်ပှၤအတၢ်မၤလၢဟံၣ်ဒၣ်လဲာ်န့ၣ် ကစၢ်ယွၤဆိၣ်ဂ့ၤဃုာ်ဒီးအီၤ ခီဖျိလၢစီၤယိၤသးအဃိန့ၣ်လီၤ. ပှၤအိၣ်မူသ့ၣ်ညါမူဒါ မၤလၢပှဲၤမူဒါ ဒီးအိၣ်မူအဂ့ၤကတၢၢ်သ့ၣ်တဖၣ်န့ၣ် ယွၤဆိၣ်ဂ့ၤအီၤ ဒီးယွၤဆိၣ်ဂ့ၤအစုတၢ်မၤခဲလၢာ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်နီၤ တၢ်လ့ပစီအိၣ်ဝဲဒၣ်အါမံၤအကျါန့ၣ် တၢ်ဂ့ၢ်ကီအိၣ်ထီၣ်ဝဲဒၣ်လၢ ပကထံၣ်ဘၣ်ဝဲဒၣ် အဟံၣ်ကစၢ်အမါန့ၣ်နီၤ, အဟံၣ်ကစၢ်န့ၣ်ဟ့ၣ်အီၤလၢဟံၣ်ခိၣ်အလီၢ်န့ၣ် ဟ့ၣ်အီၤတၢ်ခဲလၢာ်လီၤ. ဘၣ်ဆၣ်န့ၣ် ထဲဒၣ်တမံၤလၢအဝဲတဟ့ၣ်အီၤတမံၤလၢ အဟံၣ်ကစၢ်အမါန့ၣ်လီၤ. ဖဲအဝဲန့ၣ်လီၤအဲၣ်နီၤ, အဟံၣ်ကစၢ်အဲၣ်ဘၣ်အီၤ, အပိာ်ခွါန့ၣ်အဲၣ်ဘၣ်အီၤအသိးန့ၣ် ပိာ်မုၣ်စ့ၢ်ကီးန့ၣ် အသးစဲဘၣ်အီၤ အသးကတၢၢ်ဘၣ်အီၤစ့ၢ်ကီးန့ၣ်လီၤ. တနံၤန့ၣ် ပကထံၣ်ဘၣ်ဝဲဒၣ် အဟံၣ်ကစၢ်အမါန့ၣ် အိးထီၣ်အမဲာ် ဒီးဒိၣ်ထီၣ် ဒီးလီၤကီဘၣ်စီၤယိၤသး, အသးကတၢၢ်ဝဲဒီးစံးဝဲဒၣ် မံဃုာ်ဒီးယၤတက့ၢ်, ဒီးမံဃုာ်ဒီးယၤတက့ၢ်. စီၤယိၤသးန့ၣ်ဂ့ၢ်လိာ်ဝဲဒၣ်, ဒီးစံးဝဲဒၣ်အကစၢ်အမါနီၤ, အကစၢ်န့ၣ် နာ်အီၤနီၤ, ကွၢ်ကွၢ်, ယကစၢ်တသ့ၣ်ညါဘၣ်တၢ်အိၣ်ဒီးယၤလၢဟံၣ်ပူၤ, ဒီးပာ်လီၤတဲာ်ကယဲၢ်တၢ်လၢအအိၣ်ဒီးယၤလၢယစုပူၤခဲလၢာ်လံ. ကစၢ်န့ၣ် အဟံၣ်ကစၢ်န့ၣ် နာ်ပသ့ၣ်နီၣ်အီၤ, အဟံၣ်န့ၣ်တၢ်မနုၤအိၣ်လဲၣ် တၢ်အိၣ်ထဲလဲၣ် အိၣ်ဒ်လဲၣ် အဝဲဂဲၤကျဲၤဒ်လဲၣ် အဝဲသူဝဲဒ်လဲၣ် အဝဲမၤတၢ်မနုၤလဲၣ် အဟံၣ်ကစၢ်တသ့ၣ်ညါတၢ်နီတမံၤဘၣ်. အတၢ်ပျဲစုပျဲခီၣ်နာ်န့ၢ်အီၤခဲလၢာ်မ့ၢ်နီၤ, နာ်န့ၢ်အီၤခဲလၢာ်န့ၣ်လီၤ. ကစၢ် အဝဲသ့ၣ်ညါဝဲဒၣ်နီၤ အကစၢ်အတၢ်နာ်န့ၢ်အီၤန့ၣ် မ့ၢ်ဒၣ်လၢဟံၣ်ဃီတၢ်ဖိတၢ်လံၤ တၢ်ပၢတၢ်ဆှၢ တၢ်သူတၢ်ကခဲလၢာ်လီၤ. အကစၢ်အမါတပာ်ဘၣ်န့ၣ် အဝဲသ့ၣ်ညါ, အဝဲသ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးအဝဲ လၢခံန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်ညါဝဲဒၣ်လီၤတံၢ်လီၤဆဲး ဒ်ပှၤကညီအသးအသိးန့ၣ်မ့ၢ်နီၤ, အဝဲအံၤန့ၣ် တကြၢးမၤဘၣ်, တကြၢးထိၣ်ဘူၣ်ဘၣ်, တကြၢးလီၤတဲာ်ဘၣ်န့ၣ် အဝဲသ့ၣ်ညါဝဲဒၣ်လီၤတံၢ်လီၤဆဲးလၢ အဝဲအဟံၣ်ကစၢ်အမါန့ၣ်လီၤ. ခံဘီတဘီအဝဲအသးအိၣ်ဒီး တၢ်ဒိၣ်န့ၣ် ယၤဟံၣ်ပူၤတအိၣ်ဘၣ်ဒီး တၢ်တြီဃာ်ယၤလၢတအိၣ်နီတမံၤဘၣ်ဒီး တၢ်တြီဃာ်ယၤထဲနၤတဂၤလီၤဒီး အဝဲထိၣ်ဘူၣ်ဝဲတသ့ဘၣ်ဒီး အဝဲသ့ၣ်ညါဝဲဒၣ် အတၢ်န့ၣ်လ့ပစီကိးနံၤဒဲးလီၤ. တနံၤဒီးတနံၤ တနံၤဒီးတနံၤဒီး တလီၤတဲာ်တဆ့, စီၤယိၤသးတဟ့ၣ်အရှုတဆ့န့ၣ် ပကထံၣ်ဘၣ်ဝဲဒၣ် အမါတဂၤအံၤမၤဝဲဒၣ် လ့ပစီဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ အဝဲန့ၣ်တလီၤတဲာ်ဝဲဒၣ်ဘၣ်. လၢခံကတၢၢ် အတၢ်လ့ပစီတနံၤဒီးတနံၤ တနံၤဒီးတနံၤန့ၣ် အါထီၣ်ယိာ်ထီၣ်ဆူၣ်ထီၣ်အါ, အိၣ်အီၤလၢဟဲအိၣ်စဲဘူးစဲဘၣ်, မံလၢဟဲမံသကိး, လဲၤလီၢ်ခံလၢဟဲပိာ်, လဲၤအမဲာ်ညါဟဲပိာ်, မၤတသ့ဘၣ်. လၢခံကတၢၢ်အဝဲဒၣ်လဲၣ်, ယကမၤတၢ်အၢတၢ်သီအဒိၣ်အယိာ်တမံၤ, ဒီးမၤကမၣ်ယွၤဒ်လဲၣ်. လၢခံန့ၣ် အဝဲယၢၤထီၣ်ဝဲဒၣ်ယွၤအမံၤ, အိၣ်ဒီးယွၤသူၣ်ယွၤသး, ပာ်ကဆှဲကဆှီအသး, ပာ်စီဆှံအသးလၢယွၤ, အဂံၢ်အဘါဒုး ယဆိကမိၣ်ယံာ်ယံာ်ဒုးဒီး မ့ၢ်နၤယၤဒုး သွံၣ်ထံဖံးညၣ်အံၤနီၤ, နအိၣ်ထဲခံဂၤလီၤ. အတနံၤန့ၣ် အနံၤအကတၢၢ်လီၤ. မတၤမးတအိၣ်လၢဟံၣ်ဘၣ်. ပှၤမၤတၢ်ဖိသ့ၣ်တဖၣ် ဟးတၢ်ချၢခဲလၢာ် ပှၤတဲာ်ပိာ်ခွါတအိၣ် ပိာ်မုၣ်ပိာ်မၢၤတအိၣ် တၢ်ခံးတၢ်ပှၤတအိၣ်နီတဂၤဘၣ်န့ၣ် အဟံၣ်ကစၢ်မုၣ်န့ၣ် လ့ပစီအီၤဘၣ်ဆၣ်သနာ်က့န့ၣ် ယၤတဘ့ၣ်န့ၣ် အိၣ်တ့ၢ်လၢအစုပူၤဒီးအဟံၣ်ကစၢ်မုၣ်န့ၣ် ကဲထီၣ်က့ၤတၢ်မဲာ်ဆှးအဃိသတးန့ၣ် အဝဲမၤကီထီၣ်က့ၤဝဲဒၣ် စီၤယိၤသးအတၢ်အိၣ်မူန့ၣ်လီၤ. တနံၤဘၣ်တနံၤန့ၣ် အဝဲမၤတၢ်လ့ပစီ မၤတၢ်ဒဲးဘးဘၣ်ဆၣ်သနာ်က့န့ၣ် စီၤယိၤသးန့ၣ် တလီၤတဲာ်ကွံာ်ဝဲဘၣ်လၢအသ့ၣ်ညါအမူဒါ ယမ့ၢ်အိၣ်မူနီၤ ယမ့ၢ်မၤကမၣ်ဘၣ်တၢ်န့ၣ် ယဖိဃီဖိ ယမိၢ်ယပၢ် ယဒီပုၢ်ဝဲၢ်ကမဲာ်ဆှးဘၣ်လၢယဂီၢ် အဃိသတးန့ၣ် တၢ်အိၣ်သးဒ်အံၤန့ၣ် အဝဲတမၤဘၣ် အဒိၣ်အါယွၤလၢအတ့အီၤ ယွၤလၢအတ့အီၤ တၢ်တိာ်ဖးဒိၣ်လၢယွၤလၢအတ့အီၤတဂၤအံၤန့ၣ် အဝဲတမၤဘၣ်ဒိ တမၤသးအုးဝဲဒၣ်ကစၢ်အသးဘၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် တၢ်ဖီၣ်န့ၢ်အီၤထဲလဲၣ်ထဲလဲၣ်န့ၣ် အဝဲတလီၤတဲာ်ကွံာ်ဝဲဒၣ်လၢတၢ်လ့ပစီအပူၤဘၣ်န့ၣ်လီၤ. တဘျီတခီၣ်ပဝဲသူၣ်ဘီၣ်သးစၢ်သ့ၣ်တဖၣ် ပမ့ၢ်အိၣ်ယံၤဒီးမိၢ်ပၢ် ပကထံၣ်ဘၣ်ဝဲဒၣ်နီၤ လၢဆီၣ်ကရၢၢ်ပူၤန့ၣ် ပလဲၤဘူၣ်ထီၣ်ဘါယွၤန့ၣ် သရၣ်တဂၤန့ၣ် အဝဲအုၣ်အသးဘၣ်နီၤ အဝဲကဖျီအသးလီၤ. ပှၤဘၣ်ပတံထီၣ်လံာ်သ့ၣ်တဖၣ် အရူၢ်အသဲသ့ၣ်တဖၣ် ခီဖျိလၢတၢ်အိၣ်ဖှိၣ်တၢ်အုၣ်သးသ့ၣ်တဖၣ်န့ၣ် မုၢ်နံၤမုၢ်သီလၢတၢ်တြီမ့ၢ်အိၣ်န့ၣ် ပှၤကတြီဆိ မ့ၢ်တအိၣ်ဘၣ်ဒီးလၢတၢ်တြီ တၢ်ဖျီတဘျီညါတၢ်တြီတအိၣ်သ့ဘၣ်န့ၣ် အဝဲသ့ၣ်နီၤ မ့ၢ်ဝဲဒၣ်သရၣ်ဒိၣ်သမါထီအဖိခွါအဖိမုၣ်သ့ၣ်တဖၣ်လီၤ. ကဖျီသးလၢသရိာ်စိမိးယွၤတၢ်လုၢ်ဟံၣ်ဒ်တၢ်ပာ်ပနီၣ်မုၢ်နံၤသ့ၣ်မုၢ်နံၤဖးဆၢကတီၢ်အသိးန့ၣ်လီၤ. ဘၣ်ဆၣ်ခံနွံအတီၢ်ပူၤ အဝဲသ့ၣ်ဟဲဃ့က့ၤတၢ်ပျဲ ဒီးဂဲၤဆၢထၢၣ်ဒီးအုၣ်အသးလၢအဝဲသ့ၣ် လဲၤကမၣ်က့ၤကမၣ်ဘၣ်ဝဲဒၣ် တၢ်အိၣ်ဖှိၣ်တၢ်သိၣ်တၢ်ဘျၢ ဒီးခရံာ်ဖိအလုၢ်အလၢ်န့ၣ်လီၤ. အဃိသတးန့ၣ် ပှၤကမၢကမၣ်ပပှၤသးမ့ၢ်နီၤ မိၢ်ပၢ်ဘၣ်အသး ဟံၣ်ဃီဘၣ်လီၤဘၣ်စး တၢ်ခဲလၢာ်စ့ၢ်ကီး တၢ်တြီတအိၣ်ဘၣ်, တၢ်ဂ့ၢ်ကီတအိၣ်ဘၣ်, ဘၣ်ဆၣ်သနာ်က့န့ၣ် ပှၤခံဂၤအံၤ ခီဖျိလၢ ဘၢၣ်အသးတန့ၢ်ဒီးကဲထီၣ်က့ၤ တၢ်တ့တၢ်ဖျီတဘျီညါအံၤန့ၣ် ဘၣ်မၤဝံၤမၤတဲာ် မၤချ့မၤဒုးမၤဒါက့ၤလၢ ဘျီၣ်ရိဖှိၣ်န့ၣ်လီၤ. အဝဲအံၤန့ၣ် တၢ်မ့ၢ်တၢ်တီအိၣ်ဖျါဝဲဒၣ်လၢပှၤကီၢ်ဟီၣ်ကတၢၣ်တၢ်အိၣ်ဖှိၣ်တဖှိၣ်အပူၤန့ၣ်လီၤ. အဃိသတးဒီး နဲယၤပမိၢ်ပပၢ်မ့ၢ်တအိၣ်ဘူးဒီးပှၤ ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါလီၤပသးဒ်စီၤယိၤသးသ့ၣ်ညါလီၤသးအမူဒါ, အဝဲအမ့ၢ်ဒီးပှၤသးစၢ်, သးစၢ်အကတီၢ် တမၤဘၣ်အၢအသးလၢတၢ်လ့ပစီနီတမံၤဘၣ်မ့ၢ်နီၤ. အဝဲတမ့ၢ်လၢအဂံၢ်ဘါအဃိသတးဘၣ်, မ့ၢ်ဒၣ်လၢအဝဲအသ့ၣ်ညါအမူဒါ, သ့ၣ်ညါအတၢ်မ့ၢ်တၢ်, သ့ၣ်ညါအလုၢ်အပှ့ၤလၢကစၢ်ယွၤတ့အီၤ, ဒီးအဝဲမ့ၢ်ကစၢ်အတၢ်, အဒီးကမၤကမၣ်ဝဲန့ၣ် ကမၤကမၣ် ပကတဲယလဲၣ်လဲၣ်ဆ့ဆ့လၢပှၤကညီအကျိာ်န့ၣ် မၤတမၤယဲၢ်ဘၣ်မ့ၢ်နီၤ. ကစၢ်ယွၤလၢအအဲၣ်အီၤ, ကစၢ်ယွၤလၢအဆိၣ်ဂ့ၤအီၤ, ကစၢ်ယွၤလၢမၤတၢ်ခဲလၢာ်ခဲဆ့လၢအဝဲအဂီၢ်န့ၣ် အဝဲကမၤတရီတပါဘၣ်က့ၤကစၢ်လၢအတၢ်ဆိၣ်ဂ့ၤသ့ၣ်တဖၣ်အဖီခိၣ်န့ၣ် အဝဲတမၤယဲၢ်ဘၣ်, အမၤဝဲဒၣ်အသးတအိၣ်ဘၣ်, မၤဝဲဒၣ်အသးတလီၢ်စ့ၢ်ကီးဘၣ်န့ၣ်လီၤ. ယကမၤကမၣ်ဘၣ်ယွၤလၢကျဲဒ်လဲၣ်န့ၣ် အဝဲန့ၣ် တမၤဘၣ်ဝဲဟးဆှဲးဝဲဒၣ်န့ၢ်သ့န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် အဝဲန့ၣ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ခီဖျိလၢအိၣ်မူ သ့ၣ်ညါအမူအဒါ လၢပကထံၣ်ဘၣ်တၢ်ဂ့ၢ်ကီအိၣ်ထီၣ်လၢထံကီၢ်တၢ်သဘံၣ်ဘူၣ်လၢတၢ်လီၤဒိလီၤဃာ်, တၢ်လီၤဒိလီၤဃာ်တၢ်အီၣ်တၢ်အီကၢ်အခါန့ၣ် အဝဲအဟံၣ်ဖိဃီဖိစ့ၢ်ကီးဘၣ်ဘျုးဃုာ်ဒီးအီၤန့ၣ်လီၤ. အဝဲအဟံၣ်ဖိဃီဖိစ့ၢ်ကီးဘၣ်ဘျုးဒီးအီၤန့ၣ်လီၤ. ဖဲအဝဲအိၣ်ဆိတပူၤလၢ်လၢ်န့ၣ် ကဲထီၣ်မးတၢ်ဆိၣ်ဂ့ၤအပဲတြီစ့ၢ်ကီးန့ၣ်လီၤ. ဒီးပကထံၣ်ဝဲဒၣ် ကစၢ်ယွၤန့ၣ် ဟ့ၣ်န့ၢ်သါအီၤတၢ်ဆိၣ်ဂ့ၤလၢမၤသးဘိတဂၤ နီၢ်အၤစနး ဒီးအဖိခွါခံဂၤန့ၣ်လီၤ. စီၤမနၤၡ့ဒီးစီၤအ့ဖြ့ၣ်န့ၣ်လီၤ. အဃိသတးဒီးန့ၣ် အဝဲတမၤမဲာ်ဆှးမိၢ်ပၢ်ဘၣ်, တမၤမဲာ်ဆှးဟံၣ်ဃီဘၣ်, အိၣ်ဝဲဒၣ်မုာ်မုာ် အိၣ်ဝဲဒၣ်ကစုဒု အိၣ်ဝဲဒၣ် ခုၣ်ခုၣ်မုာ်မုာ် လၢယွၤအစုတၢ်ဘၣ်တ့ဖီလာ် လၢတၢ်ဟ့ၣ်ကၣ်က့ၤယွၤ လၢတၢ်မၤလၤကပီၤယွၤလၢအသ့ၣ်ညါအမူဒါ ဒ်အမ့ၢ်ယွၤအစုတၢ်ဘၣ်တ့လၢသးစၢ်အကတီၢ် သးစၢ်အန့ဆၢၣ်အပူၤမ့ၢ်ဂ့ၤဒၣ်လဲာ်, ဒ်အမ့ၢ်ဝဲဒၣ်ဟံၣ်ဖိဃီဖိတဒူၣ်လၢယွၤပာ်ပနီၣ်အီၤ အဝဲၤခွါသ့ၣ်တဖၣ် အဒီပုၢ်ဝဲၢ်သ့ၣ်တဖၣ် မၤဟးဂီၤအတၢ်အိၣ်မူ ယဲၢ်ဘျဲၣ်အတၢ်အိၣ်မူလၢတၢ်ဆါလီၤကွံာ် ဘၣ်ဆၣ်သနာ်က့န့ၣ် အဝဲတသးဆါဘၣ်, တူၢ်ဝဲဒၣ်ဂ့ၤဂ့ၤဘၣ်ဘၣ် လဲၤခီဖျိဝဲဒၣ်ဂ့ၤဂ့ၤဘၣ်ဘၣ်, ဒီးကဲထီၣ်ကမးဟံၣ်ဃီဒူၣ်ထဲအလၤကပီၤ, ဟံၣ်ဃီဒူၣ်ထဲအတၢ်သတံၤသန့ၤ, ဟံၣ်ဃီဒူၣ်ထဲအထူးအစီအကံၢ်အသံစ့ၢ်ကီးန့ၣ်လီၤ. ဒီးခံမံၤတမံၤန့ၣ် ပကထံၣ်ဘၣ်ဝဲဒၣ် မတၤတဂၤအတၢ်အိၣ်မူလဲၣ်, ပှၤလၢအသ့ၣ်ညါအမူဒါ ဒီးမၤလၢပှဲၤအမူဒါန့ၣ် မ့ၢ်ဝဲဒၣ်စီၤပၤၡလိၤမိၣ်န့ၣ်လီၤ. အဝဲစ့ၢ်ကီးန့ၣ် ပမ့ၢ်ထံၣ်လၢအပၢ်, အပၢ်မ့တမ့ၢ်လၢပှၤထီၣ်ဘးလၢလၢပှဲၤပှဲၤ မျးကယၤပှဲၤပှဲၤဘၣ်ဆၣ်သနာ်က့န့ၣ် အပၢ်န့ၣ်အဲၣ်အီၤ, အမါနာ်က့ အပၢ်အဲၣ်အဝဲအမိၢ်ဒိၣ်မး, ဒီးအဝဲန့ၢ်ဘၣ်တဘျီဃီန့ၣ် အပၢ်န့ၣ်သိၣ်အီၤသီအီၤဒီး အဝဲဒိကနၣ်အပၢ်ကလုၢ်, ဒီးအမိၢ်စ့ၢ်ကီးဆၢဂ့ၤအီၤ အမိၢ်န့ၣ်ဘိၣ်ဘံဃာ်အီၤဒီး တၢ်လၢအဝဲကြၢးအိၣ်မူဒ်လဲၣ် အမိၢ်သိၣ်ဂ့ၤသီဘၣ်အဖီခိၣ်န့ၣ် ဖိသးစၢ်နီၤ စီၤၡလိၤမိၣ်တဂၤအံၤန့ၣ် အဝဲအိၣ်မူဝဲဒၣ်စီၤမဲာ်စီၤနါ စီၤမဲာ်စီၤနါဂုာ်ကျဲးစၢးတၢ်, ဒီး အဒိၣ်အါကတၢၢ်န့ၣ် အမိၢ်ပၢ်န့ၣ်သိၣ်လိအီၤလၢ ကဘၣ်ဂုာ်ဟံးန့ၢ်တၢ်မနုၤလဲၣ်, ကဘၣ်ဂုာ်ကျဲးစၢးတၢ်မနုၤလဲၣ်, တၢ်ခဲလၢာ်အဖီခိၣ်န့ၣ် တၢ်မနုၤလဲၣ်န့ၣ် အမိၢ်ပၢ်သိၣ်လိအီၤန့ၣ် အဝဲဒိကနၣ်ဝဲဒၣ် အိၣ်ဒီးတၢ်ဆီၣ်လီၤသးဒီးတၢ်ဂုာ်ကျဲးစၢးနီၢ်နီၢ်န့ၣ်လီၤ. အဝဲမ့ၢ်ဝဲဒၣ် တၢ်ကူၣ်ဘၣ်ကူၣ်သ့အခိၣ်ကျၢၢ် ဒီးတၢ်ကူၣ်ဘၣ်ကူၣ်သ့အတၢ်ကဲဘျုးအဂံၢ်အထံးလၢ ပန့ၢ်ဘၣ်လၢစီၤၡလိၤမိၣ်လၢသးစၢ်အကတီၢ်လၢအတၢ်ဂုာ်ကျဲးစၢးအဖီခိၣ်န့ၣ်လီၤ. ဒီးပကနၢ်ဟူဘၣ်ဝဲဒၣ် 1 စီၤပၤအဆၢဒိၣ် 10 အဆၢဖိ 23 စ့ၢ်ကီးပာ်ဖျါဝဲဒၣ်ဒ်အံၤန့ၣ်လီၤ. ဒီးစီၤၡလိၤမိၣ်ဒိးန့ၢ်ကယဲၢ်စီၤပၤလၢဟီၣ်ခိၣ်ချၢလၢအစုလီၢ်အခီၣ်ခိၣ်, ဒီးလၢအတၢ်ကူၣ်သ့န့ၣ်လီၤ. မ့မ့ၢ် 24 န့ၣ်ပာ်ဖျါဝဲဒၣ်ဒ်အံၤ, ဒီးဟီၣ်ခိၣ်ဖိဃုစီၤၡလိၤမိၣ်အမဲာ်ခဲလၢာ်, ဒ်သိးအကနၢ်ဟူအတၢ်ကူၣ်သ့လၢယွၤပာ်လီၤဝဲလၢအသးကံၢ်ပူၤလီၤ. ခီဖျိလၢအဝဲပာ်ဒိၣ်ယွၤ အဲၣ်ယွၤပျံၤယွၤအဃိသတးန့ၣ် အဝဲဃ့တၢ်ခဲလၢာ်န့ၣ် ကစၢ်ယွၤဟ့ၣ်အီၤ, အဝဲဃ့ဝဲဒၣ်တၢ်ကူၣ်ဘၣ်ကူၣ်သ့လၢလၢာ်ဆ့ဆ့န့ၣ် ကစၢ်ယွၤဟ့ၣ်အီၤန့ၣ်လီၤ. အဃိသတးန့ၣ် စိၤဆၢကတီၢ်ခဲအံၤ ပသးစၢ်သ့ၣ်တဖၣ်ပအိၣ်ဒီးပမူပဒါ ပဘၣ်သ့ၣ်ညါ ပဘၣ်ဂုာ်ကျဲးစၢးတၢ် ပဘၣ်ဃုတၢ်ကူၣ်ဘၣ်ကူၣ်သ့စ့ၢ်ကီးန့ၣ်လီၤ. တၢ်ကူၣ်ဘၣ်ကူၣ်သ့မ့ၢ်သးစၢ်တဖၣ်အခီၣ်တဃၣ်လီၤ. လၢလံာ်စီဆှံပူၤစ့ၢ်ကီးပာ်ဖျါဝဲဒၣ် ပှၤသးစၢ်လၢကစၢ်ယွၤဟ့ၣ်အီၤတၢ်ကူၣ်ဘၣ်ကူၣ်သ့ ဒ်အမ့ၢ်ဝဲဒၣ် စီၤၡလိၤမိၣ်, စီၤယိၤသး, စီၤဒၤနံးယ့လးသ့ၣ်တဖၣ်န့ၣ်လီၤ. သးစၢ်သၢဂၤအံၤ ကစၢ်ယွၤဟ့ၣ်ဝဲသ့ၣ်လၢတၢ်ကူၣ်ဘၣ်ကူၣ်သ့ ထီန့ၢ်စီၤပၤအပှၤကူၣ်သ့တဖၣ်န့ၣ်လီၤ. လၢအဝဲသ့ၣ်အတၢ်အိၣ်မူ အတၢ်အဲၣ်ယွၤပျံၤယွၤပာ်ဒိၣ်ယွၤအဃိ ဃ့တၢ်လၢကစၢ်ယွၤတဖၣ်န့ၣ် ကစၢ်ယွၤဟ့ၣ်အဝဲသ့ၣ်ဒီးအဝဲသ့ၣ်မၤနၢၤတၢ်ခီဖျိလၢယွၤအဃိန့ၣ်လီၤ. ပမ့ၢ်ကွၢ်ဝဲဒၣ်ကတိၤဒိဆၢဒိၣ် 4 ဆၢဖိ 7, 9 ပာ်ဖျါဒၣ်ဒ်အံၤ, တၢ်အခိၣ်ကျၢၢ်န့ၣ် မ့ၢ်တၢ်ကူၣ်သ့ ပကထံၣ်ဘၣ်ဝဲဒၣ် ပမၤတၢ်ခဲလၢာ်သ့လၢပအိၣ်ဒီးတၢ်ကူၣ်သ့န့ၣ်လီၤ. တၢ်ကူၣ်သ့မ့ၢ်အိၣ်ဒီးပှၤဘၣ် ပသ့ပဲာ်ဖးနီၤဖးတၢ်ဂ့ၤတၢ်အၢအဆၢ, ဒီးပအိၣ်မူတဃါဃုာ်လိာ်သးဒီးတၢ်ခံး, ပအိၣ်မူတဃါဃုာ်သးဒီးတၢ်တယံာ်တဝါသ့ၣ်တဖၣ်န့ၣ်လီၤ. တၢ်ကတိၤတၢ်ကူၣ်သ့အံၤ အဝဲဟဲဝဲလၢဟ့လ့ၣ်ကျိာ်န့ၣ် အဝဲစံးဝဲဒၣ် Sophia န့ၣ်လီၤ. Sophia န့ၣ် အခီပညီမ့ၢ်ဝဲဒၣ် တၢ်ထုးထီၣ် လၢတၢ်နဲၣ်ကျဲ, တၢ်နဲၣ်ကျဲလၢတၢ်အိၣ်မူ, တၢ်အိၣ်မူဒ်လဲၣ်, တၢ်အိၣ်မူလၢအဂ့ၤအဝါ, တၢ်အိၣ်မူလၢအိၣ်ဒီးသကဲးပဝးလၢအလုၢ်အလၢ်လၢအဘၣ်လီၢ်ဘၣ်စးန့ၣ်လီၤ. Sophia အခီပညီမ့ၢ်ဝဲဒၣ် တၢ်နဲၣ်ကျဲလၢပတၢ်အိၣ်မူ, ပကအိၣ်မူဒ်လဲၣ်, ပကအိၣ်မူလၢပသ့ၣ်ညါ ပမူပဒါ, ပသူၣ်ဘီၣ်သးစၢ်သ့ၣ်တဖၣ် ပအိၣ်ဒီးပမူပဒါသ့ၣ်တဖၣ်လၢဆၢကတီၢ်န့ၣ် ပကအိၣ်ဒီးသကဲးပဝးလၢအဂ့ၤ ဒီးလုၢ်လၢ်လၢအဂ့ၤအဝါသ့ၣ်တဖၣ်န့ၣ်လီၤ. တၢ်ကူၣ်သ့မ့ၢ်တၢ်အသဟီၣ်တမံၤလၢကပၢဆှၢပတၢ်အိၣ်မူ ဒ်သိးကသူၣ်ထီၣ်ထီၣ်ဘးဆူတၢ်တတီၤဘၣ်တတီၤန့ၣ်လီၤ. တၢ်ကူၣ်သ့စ့ၢ်ကီးမ့ၢ်တၢ်ဂံၢ်တၢ်ဘါတခါလၢအကဒီတဒၢပှၤ လၢတၢ်အၢအကလုာ်ကလုာ် လၢအကမၤဟးဂီၤပတၢ်အိၣ်မူန့ၣ်လီၤ. တဘျီဃီစ့ၢ်ကီးမ့ၢ်ဝဲဒၣ် တၢ်သဟီၣ်တမံၤလၢကကဲဘျုးလၢပှၤသးစၢ်သ့ၣ်တဖၣ်အဂီၢ် ကစိာ်ကဖီထီၣ်သးစၢ်အတၢ်အိၣ်မူအပတီၢ်န့ၣ်လီၤ. တၢ်ကူၣ်ဘၣ်ကူၣ်သ့မ့ၢ်တၢ်လုၢ်ဒိၣ်ပှ့ၤဒိၣ်ကတၢၢ်လၢပကြၢးပာ်ဖှိၣ်န့ၢ်အီၤ ဒီးပၢၤဃာ်အီၤတမံၤစ့ၢ်ကီးလီၤ. စီၤပၤၡလိၤမိၣ်ဘၣ်တၢ်သိၣ်သီအီၤလၢအပၢ် ဒ်သိးကမ့ၢ်ပှၤတဂၤလၢအဃုတၢ်ကူၣ်ဘၣ်ကူၣ်သ့န့ၣ်လီၤ. တၢ်အံၤပာ်ဖျါထီၣ်အဝဲသ့ၣ်ညါအမူအဒါ လၢကဘၣ်မၤလိတၢ် ကဘၣ်ဂုာ်ကျဲးစၢးတၢ် ကဘၣ်ဒိကနၣ်တၢ် လၢတၢ်မၤလိဘၣ်ဒီးတၢ်ကီတၢ်ခဲကအိၣ် အဝဲဘၣ်ဆီၣ်လီၤသးဘၣ်ဝံသးစူၤတၢ် ဘၣ်ဟ့ၣ်ဝဲဒၣ်အဘူးအလဲစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ် အဝဲဟ့ၣ်လီၤအးလီၤအတၢ်အိၣ်မူလၢကစၢ်ယွၤအစုပူၤ, ဒီးမုၢ်မဆါတနံၤညါအံၤစ့ၢ်ကီးန့ၣ် သးစၢ်သ့ၣ်တဖၣ်န့ၣ် ကဘၣ်ပာ်သူၣ်ပာ်သးလၢအတၢ်ဃုမၤလိန့ၢ်တၢ်သ့ၣ်တဖၣ်အဖီခိၣ်န့ၣ်လီၤ. သးစၢ်သ့ၣ်တဖၣ်စိၤဆၢကတီၢ်ခဲအံၤ ပဃုမၤလိတၢ်မနုၤလဲၣ်. ပဃုတၢ်ထူးတၢ်တီၤဧါ, ပဃုကျိၣ်စ့ဧါ, ပဃုတၢ်လီၢ်တၢ်လၤဧါ, ပဃုတၢ်မနုၤလဲၣ်န့ၣ် အိၣ်သူၣ်လီၤသးလၢပတၢ်ဃုထၢအဖီခိၣ်န့ၣ်လီၤ. ပမူပဒါဒုးအိၣ်ဝဲဒၣ်လၢပဘၣ်ဃုလီၤ, ပဘၣ်မၤလီၤ. အဃိသတးန့ၣ် တၢ်ဃုအဖီခိၣ်န့ၣ် တၢ်မၤလိအဖီခိၣ်န့ၣ် မ်ကမ့ၢ်တၢ်ကဲဘျုး လၢဒုးအိၣ်ထီၣ်က့ၤ ပဝဲသူၣ်ဘီၣ်သးစၢ်သ့ၣ်ညါလီၤက့ၤပမူဒါလၢပဘၣ်အိၣ်မူသကဲးပဝးဝး ဒိဂ့ၤတဲာ်ဘၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ် တၢ်ကူၣ်ဘၣ်ကူၣ်သ့ မ့ၢ်အိၣ်ဒီးပှၤန့ၣ် ပကလၢထီၣ်ပှဲၤထီၣ်ဝဲဒၣ်လၢ တၢ်ဒုးဒိၣ်ထီၣ်က့ၤ ပဟံၣ်ပဃီန့ၣ်လီၤ. ခီဖျိလၢပကူၣ်ဘၣ်ကူၣ်သ့ ပန့ၢ်ဘၣ်တၢ်ဆိၣ်ဂ့ၤဖးဒိၣ်ဖးဒိၣ်တမံၤန့ၣ် ပကအိၣ်ဒီးတၢ်မၤဂ့ၤမၤစၢၤက့ၤပှၤဂၤ, တၢ်သ့နၢ်ပၢၢ်ပှၤဂၤအတၢ်ကီတၢ်ခဲ, ဒီးတၢ်သ့သံခွဲးကတီၤက့ၤဟံၣ်ဃီအတၢ်လဲၤကျဲ, တၢ်မူတၢ်မၤ တၢ်ဒိၣ်ထီၣ်ထီထီၣ်စ့ၢ်ကီးန့ၣ်လီၤ. ဟံၣ်ဃီကဃံလၤ, ဟံၣ်ဃီကမုာ်ကဒိၣ်ထီၣ် ခီဖျိလၢပအိၣ်ဒီးတၢ်သ့ၣ်ညါပမူပဒါန့ၣ် ပဘၣ်ဂုာ်ကျဲးစၢးတၢ်, ပဘၣ်မ့ၢ်သးစၢ်သ့ၣ်တဖၣ်လၢမၤလၢပှဲၤပမူပဒါ, ဒီးပဘၣ်ကျဲးစၢးဝဲဒၣ်သပှၢ်ပှၢ်န့ၣ်လီၤ. လၢပကမၤန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ် ပဘၣ်လူၤတၢ်ဆၢကတီၢ်စ့ၢ်ကီးန့ၣ်လီၤ. ပဘၣ်စိာ်မဲာ်စိာ်နါ, ပဘၣ်အိးထီၣ်ပမဲာ်ချံ, ပဘၣ်ဒီနုာ်ဒီနၢ်စ့ၢ်ကီးန့ၣ်လီၤ. ပမ့ၢ်အိၣ်လူလီၤဘျၢၣ်လီၤစူၤလီၤဘျၢၣ်ဒုးတန့ၢ်ဘၣ်. တၢ်ကူၣ်သ့အတၢ်ကဲဘျုးအံၤ ကဒုးလၤကပီၤပှၤ ကဒုးလၤကပီၤဟံၣ်ဃီဒုၣ်ထၢလၢသးစၢ်သ့ၣ်တဖၣ်အဃိန့ၣ်လီၤ. အဃိသတးန့ၣ် နီၣ်ဝံၣ်ခံလၢစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 13 စံးဘၣ်ပှၤဒ်အံၤ, တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. အဃိသတးန့ၣ် စီၤပၤၡလိၤမိၣ်ဒိကနၣ်အမိၢ်အပၢ်ကလုၢ်ဂုာ်ကျဲးစၢးတၢ် အိၣ်လီၤတၢ်ဝံသးစူၤတၢ်ဆီၣ်လီၤသး ပာ်စီဆှံအသး ဃ့တၢ်လၢကစၢ်ယွၤ, ဒီးကစၢ်ယွၤဟ့ၣ်အီၤတၢ်ဆိၣ်ဂ့ၤလၢလၢပှဲၤပှဲၤလၢအသးကံၢ်ပူၤ လၢသးအခံဒၣ်န့ၣ် အဝဲန့ၢ်ဘၣ်ဝဲဒၣ် ပတဲလၢပှၤကညီကျိာ်န့ၣ် အဝဲန့ၢ်ဘၣ်ဝဲဒၣ်နီၤ power သ့ၣ်တဖၣ်, န့ၢ်ဘၣ်ဝဲဒၣ် property သ့ၣ်တဖၣ်, န့ၢ်ဘၣ်ဝဲဒၣ် popular သ့ၣ်တဖၣ်န့ၣ်လီၤ. တၢ်သ့ၣ်ညါအီၤ အဝဲအဘီအမုၢ်န့ၣ်ဒိၣ်လဲၢ်, ဒီးအိၣ်ဒီးတၢ်စိတၢ်ကမီၤလၢတၢ်ကူၣ်ဘၣ်ကူၣ်သ့အဖီခိၣ်, ဒီးအိၣ်ဒီးတၢ်ထူးတၢ်တီၤလၢလၢပှဲၤပှဲၤ အါန့ၢ်ဒိၣ်န့ၢ်အခၢး လၢကစၢ်ယွၤကတဲာ်ကတီၤတၢ်လၢအဝဲအဂီၢ်လၢ အဃုတၢ်ကူၣ်ဘၣ်ကူၣ်သ့လၢသးစၢ်ကတီၢ်လၢဒိကနၣ်မိၢ်ပၢ်သရၣ်သမါအကလုၢ်, အိၣ်ဒီးတၢ်ဆီၣ်လီၤသး တၢ်ဝံသးစူၤ သပှၢ်ပှၢ်ဂုာ်ကျဲးစၢး ဒီးအိၣ်ဒီးတၢ်မၤနၢၤစ့ၢ်ကီးန့ၣ်လီၤ. ဒီးလီၢ်ခံကတၢၢ်တဂၤန့ၣ် ပကမၤလိဝဲဒၣ် သးစၢ်ဒီးအမူဒါဆၢကတီၢ်န့ၣ် ပှၤလၢအဂ့ၤကတၢၢ်မ့ၢ်နီၤ. ယသးဟ့ၣ်ဒိဟ့ၣ်တဲာ်လၢတၢ်အချၢဘၣ်ဆၣ် ယဆိကမိၣ်ဆိကမိၣ် ယသးတမံအဃိသတးမ့ၢ် ယဟ့ၣ်က့ၤလၢကစၢ်ယ့ၣ်ၡူးမ့ၢ်နီၤ. ယကွၢ်အဝဲအသးစၢ်ကတၢၢ်အဆၢကတီၢ်န့ၣ် အဝဲအိၣ်ဒၣ် 12 နံၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ်နီၤ, လံာ်လူၤကၣ်အဆၢဒိၣ် 2, 40 ဒီးတုၤလၢ 52 ထံၣ်န့ၣ် အဝဲပာ်ဖျါဝဲဒၣ် အဝဲအသးအိၣ် 12 နံၣ်လီၤ. အမိၢ်အပၢ်န့ၣ် ညီနုၢ်လဲၤယူၢ်အီၤမ့ၢ်နီၤ, လဲၤယူၢ်အီၤ ဒီးပာ်ဖျါဝဲဒၣ် အဝဲသ့ၣ်လဲၤလၢတၢ်လုၢ်ဟံၣ် ဒီးဘူၣ်သကိးဘါသကိး ဒီးဘၣ်ရ့လိာ်ဘၣ်ထွဲဒီးပှၤအါဂၤ. အန့ၣ်န့ၣ် ပကထံၣ်ဘၣ်ဝဲဒၣ် အဝဲအိၣ်ဒၣ် 12 နံၣ်တီတီလီၤ. ပှၤက့ၤလံ ကမျၢၢ်အါဒံအါဂၤဂီၢ်မုၢ်ဂီၢ်ပၤအကျါန့ၣ် အဝဲတပာ်ပိာ်ထွဲ, တဟဲက့ၤဆူဟံၣ်သကိးဒီးအမိၢ်အပၢ်န့ၣ် အမိၢ်အပၢ်တသ့ၣ်ညါဘၣ်. အဝဲဟဲက့ၤတုၤလၢဟံၣ်မး သ့ၣ်ညါဝဲဒၣ် အဖိအံၤတပာ်ဘၣ်, အဖိအံၤတအိၣ်ဒီးအဝဲသ့ၣ်ဘၣ်, အဖိအံၤလီၤမၢ်လံ အိၣ်တ့ၢ်ဖဲလဲၣ် ဟါမၢ်ဖဲလဲၣ်န့ၣ် အမိၢ်အပၢ်န့ၣ် က့ၤဃုက့ၤတဘျီဃီ. ဖဲန့ၣ်န့ၣ် တံာ်တာ်ဝဲဒၣ် 3 သီနီၤ, အဝဲအတၢ်ဟါမၢ်န့ၣ် 3 သီ. ဖိဆံး ပကတဲလၢ သးစၢ်လိၣ်ဘိထီၣ်သီ 12 နံၣ်နီၤ, သးစၢ်လိၣ်ဘိထီၣ်သီအတၢ်အိၣ်မူနီၤ, အဝဲအိၣ်မူဒ်လဲၣ်နီၤ, အိၣ်မူအဝဲပျဲကစၢ်ယွၤပၢအီၤဆှၢအီၤ, အဝဲပျဲကစၢ်ယွၤဒုးဒိၣ်ထီၣ်အီၤ, ဒီးအဝဲမၤစၢၤဟံၣ်ဃီ, ဒီးအဝဲဘါထုကဖၣ်ထီဘိ, ဖိသးစၢ်တဂၤန့ၣ်မ့ၢ်ပှၤအိၣ်မူဒ်န့ၣ်လီၤ. သ့ၣ်ညါအမူဒါ ခီဖျိလၢအဝဲအဃိန့ၣ် မိၢ်ပၢ်ကိၢ်ဂီၤန့ၣ် မိၢ်ပၢ်တဲ ဖိဧၢ ဘၣ်မနုၤနမၤပှၤဒ်အံၤလဲၣ်နီၤ, နဖိအိၣ်ထဲတဂၤမ့ၢ်ဟါမၢ်သတုာ်ကလာ်နီၤ, တၢ်ဂ့ၢ်ကီကအိၣ်ထီၣ် တၢ်ကမၤသးဒီးနၤနီၤ, တမုာ်တလဲဘၣ်နီၤ, နကသူၣ်ကိၢ်သးဂီၤ နကသူၣ်ပျံၤသးဖုး နကဘၣ်ယိၣ်ဘၣ်ဘီတၢ်ပသ့လီၤနီၤ. အမိၢ်န့ၣ်ထံၣ်အီၤတဘျီဃီန့ၣ် အ့ နမၤပှၤဒ်အံၤဘၣ်မနုၤလဲၣ်နီၤ, တံာ်တာ်သ့နီၤ 3 သီအတီၢ်ပူၤန့ၣ် အဝဲတဲဒၣ်နီၤ, တဲဝဲဒၣ်အမိၢ်လၢကမုာ်မုာ်ကစုဒုလီၤ. ဟ့ ဘၣ်မနုၤနဘၣ်ကိၢ်ဘၣ်ဂီၤလဲၣ်, ဘၣ်မနုၤနဘၣ်ယိၣ်ဘၣ်ဘီလဲၣ်, ဘၣ်မနုၤနဘၣ်သူၣ်ပျံၤသးဖုးလဲၣ်, ယဲအံၤမ့ၢ် ခဲအံၤန့ၣ် ယအိၣ်လၢယပၢ်အဟံၣ်, အခီပညီန့ၣ် အဝဲအိၣ်လၢတၢ်လုၢ်ဟံၣ်တၢ်လုၢ်လီၢ်အဃိသတးန့ၣ် တၢ်မၤကီမၤခဲတအိၣ်ဘၣ်, တၢ်ဆီၣ်တံၢ်မၤနၢၤတအိၣ်ဘၣ်, တၢ်ကမၤဟးဂီၤအတၢ်အိၣ်မူတအိၣ်နီတမံၤဘၣ်. ဘၣ်မနုၤအမိၢ်န့ၣ် အမိၢ်မိၢ်လၢအအဲၣ်အီၤန့ၣ် သးကိၢ်ထဲအံၤညါလဲၣ်, တၢ်ဂ့ၢ်ကီအိၣ်ထီၣ်လၢအသးကံၢ်ပူၤလၢ ဘၣ်မနုၤဘၣ်ယိၣ်ဘၣ်ဘီဘၣ်ပျံၤဘၣ်ဖုးတၢ်ထဲအံၤညါလဲၣ်, အဝဲတဲ ယအိၣ်လၢယပၢ်အဟံၣ်, အဝဲမ့ၢ်ကလီၤဝါလံာ်စီဆှံ အဝဲပာ်ဖျါဝဲဒၣ် Did you know that? Did you know that? နတသ့ၣ်ညါဧါ, ယဲဒၣ်န့ၣ် ယအိၣ်လၢယပၢ်အဟံၣ်, I'm stayed at my father's house. ယအိၣ်လၢယပၢ်အဟံၣ် အခီပညီန့ၣ် အဝဲသ့ၣ်ညါလီၤသးအတလီၤတံၢ်လီၤဆဲးဘၣ်နီၤ, အဝဲတဟါမၢ်ဘၣ်, အဝဲတဟးနါစိၤဘၣ်, အဝဲအိၣ်ဒၣ်လၢအပၢ်အဟံၣ်န့ၣ် အမိၢ်န့ၣ် တလိၣ်လၢကြၢးအသးကိၢ်တၢ်လၢအဂီၢ်ဘၣ်, ဘၣ်ယိၣ်တၢ်လၢအဂီၢ်ဘၣ်, တၢ်ဂ့ၢ်ကီတအိၣ်လၢအတၢ်အိၣ်မူ ခီဖျိလၢအဝဲအိၣ်လၢအလီၢ်ဘၣ်အကျဲဘၣ်အဃိသတးန့ၣ်လီၤ. အဃိသတးခ့ခါဆၢကတီၢ်စိၤ သးစၢ်ဖိသ့ၣ်တဖၣ်ဧၢ, ဆၢဂ့ၤဘၣ်သုလၢပကတဲဒ်လဲၣ်, ရှိသင့်ရှိထိုက်ရှိရမယ့်နေရာမှာ ပကအိၣ်ဘၣ်နီၤ, တၢ်လီၢ်လၢပကြၢးအိၣ်, တၢ်လီၢ်လၢပကြၢးလဲၤ, တၢ်လီၢ်လၢပကြၢး ပကတဲလဲၣ်, ပမ့ၢ်အိၣ်ဒ်န့ၣ် နေရာမှန် မ့ၢ်နီၤ, လူရာနေရာမှန်, တၢ်လီၢ်အဘၣ်လၢပှၤကညီအဘၣ်မးန့ၣ် ပကမ့ၢ်ဝဲဒၣ် တၢ်မၤစၢၤလၢဟံၣ်ဃီအဂီၢ်, ပကမ့ၢ်ဝဲဒၣ်တၢ်ဆိၣ်ဂ့ၤလၢဟံၣ်ဃီအဂီၢ်, ပကမ့ၢ်ဝဲဒၣ်ဟံၣ်ဃီဒုၣ်ထၢအလၤကပီၤအဂီၢ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ်အဃိသတးန့ၣ် ဆၢဂ့ၤဘၣ်သးစၢ်ကိးဂၤဒဲး, ပကသ့ၣ်ညါပမူဒါ ဂဲၤလိာ်အါထီၣ် အသူတဖိးဟူဃာ် တၢ်ကလီကလီလၢပတၢ်အိၣ်မူပူၤ လၢသးစၢ်အတၢ်မ့ၢ်တၢ်န့ၣ်တဂ့ၤ. တၢ်တၢ်တၢ်တဖၣ်ကအိၣ်ဒီးသးစၢ် အါမံၤအါမျိုးအါကလုာ် ဒိၣ်ဝဲယိာ်ဝဲဆူၣ်ဝဲ ထဲလဲၣ်သနာ်က့န့ၣ် ဃ့ကညးဘၣ်သူၣ်ဘီၣ်သးစၢ်ဖိခဲလၢာ် ကဒိးအးလီၤအတၢ်အိၣ်မူ လၢယွၤအစုပူၤ ဒီးကထံၣ်သ့ၣ်ညါနၢ်ပၢၢ် အမူအဒါ ဟံၣ်ဃီဒုၣ်ထၢလၢအဝဲဒိၣ်ထီၣ်ဘၣ်ဝဲန့ၣ် ခီဖျိလၢအဝဲအိၣ်ဝဲအဃိ, ခီဖျိလၢအဝဲအဃိ ဒ်သိးစိာ်ယိာ်သးအဃိ, တဘၣ်တဲလၢအမိၢ်အပၢ်တံၢ်နီၢ်ဟံၣ်ဃီ ဒုၣ်ထၢတံၢ်နီၢ်လၢယွၤပာ်ဖှိၣ်ယွၤဟ့ၣ်ပနီၣ်တဂ့ၤ, မ့ၢ်တခီဘီမုၢ်ဖိလၢအဝဲအိၣ်ဝဲအဟံၣ်ဒၣ်တခီဖျိလၢအဝဲအဃိန့ၣ် ဘၣ်ဆိၣ်ဂ့ၤအသိးန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပဝဲလၢပဃိန့ၣ် ဟံၣ်ဃီကလၢပှဲၤ ဟံၣ်ဃီကဃံလၤထီဘိန့ၣ် မ်ပကသ့ၣ်ညါပမူပဒါ ဒီးဟံၣ်လၢပအိၣ်အီၤန့ၣ် မ်တၢ်ကဘၣ်သ့ၣ်ညါတၢ်ကဘၣ်ပာ်ပနီၣ်အီၤလၢ ဟံၣ်လၢအဘၣ်ဆိၣ်ဂ့ၤန့ၣ်တက့ၢ်. ဟံၣ်လၢအဘၣ်ဆိၣ်ဂ့ၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤပှၤကိးဒံနီၢ်ဂၤဒဲး ဒီးဆိၣ်ဂ့ၤအကလုၢ်ကထါ ဒီးပကလဲၤသကိးတၢ်ခါဆူညါ လၢယွၤအဂံၢ်ဘါယွၤလၤကပီၤ အိၣ်မူကဲဘျုးအါထီၣ်လၢယွၤအဂီၢ် ဒီးသူၣ်ဘီၣ်သးစၢ်သ့ၣ်တဖၣ် ကမ့ၢ်ဝဲဒၣ်ဟံၣ်ဃီအတၢ်ဆိၣ်ဂ့ၤဆိၣ်ဝါ ဒူသဝီတၢ်အိၣ်ဖှိၣ်အဂံၢ်ထံး ဒီးထံကီၢ်ကလုာ်ဒူၣ်အဂီၢ် တၢ်ဂံၢ်တၢ်ဘါန့ၣ်တက့ၢ်. တၢ်ဘျုး ပစံးဘျုးဘၣ်ပသရၣ်မုၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်ဆီၣ်ထွဲလၢပဒီပုၢ်ဝဲၢ်ခွါစီၤတီလူၢ်မူအအိၣ်န့ၣ်လီၤ. လၢယဂီၢ် တၢ်ဆၢကတီၢ်အိၣ်အါ, မုၢ်နံၤမုၢ်သီ အိၣ်အါဒံးလၢယဂီၢ်, မုၢ်ဂီၤအတၢ်ကပီၤ ဟဲထီၣ်သီသီဖိယဂီၢ်, တၢ်ဆၢကတီၢ် အိၣ်အါဒံးလၢယဂီၢ်, နမ့ၢ်ဆိကမိၣ်ဒ်န့ၣ် နကမၤလီၤ, နမ့ၢ်လဲၤနဝဲန့ၣ်န့ၣ် နကဘၣ်ကီ, နမုၢ်ဟဲထီၣ်ဝံၤတယုၢ်, နမုၢ်ကလီၤနုာ်လီၤ, နမ့ၢ်တပာ်နသး နကျဲက့ၤဆူဟံၣ်, နကဘၣ်ကီနီၤ, နမ့ၢ်စဲးခံလၢကဘီယူၤန့ၣ် အတြၢ်တအိၣ်ဘၣ်, နမ့ၢ်စဲးခံလၢသိလ့ၣ်အတြၢ်တအိၣ်ဘၣ်, ဘၣ်ဆၣ်နမ့ၢ်စဲးခံလၢတၢ်လူၤက့ၤယွၤလၢအဲၣ်နၤ အုၣ်ခီနၤတဂၤ လၢရၤလီၤစိၤ. လၢယဂီၢ် တၢ်ဆၢကတီၢ်အိၣ်အါ, မုၢ်နံၤမုၢ်သီ အိၣ်အါဒံးလၢယဂီၢ်, မုၢ်ဂီၤအတၢ်ကပီၤ ဟဲထီၣ်သီသီဖိယဂီၢ်, တၢ်ဆၢကတီၢ် အိၣ်အါဒံးလၢယဂီၢ်, နမ့ၢ်ဆိကမိၣ်ဒ်န့ၣ် နကမၤလီၤ, ကဘၣ်ကိးနီၤ, နမ့ၢ်စဲးခံလၢကဘီယူၤန့ၣ် အတၢ်တအိၣ်ဘၣ်, နမ့ၢ်စဲးခံလၢသိလ့ၣ်အတၢ်တအိၣ်ဘၣ်, ဘၣ်ဆၣ်နမ့ၢ်စဲးခံလၢတၢ်လူၤက့ၤယွၤလၢအအဲၣ်နၤ အုၣ်ခီနၤတဂၤ လၢ လီၤစိၤ နမ့ၢ်စဲးခံလၢကဘီယူၤန့ၣ် အတၢ်တအိၣ်ဘၣ်, နမ့ၢ်စဲးခံလၢသိလ့ၣ်အတၢ်တအိၣ်ဘၣ်, ဘၣ်ဆၣ်နမ့ၢ်စဲးခံလၢတၢ်လူၤက့ၤယွၤလၢအအဲၣ်နၤ အုၣ်ခီနၤတဂၤ လၢ လီၤစိၤ. စံးဘျုးဘၣ်ပဒီပုၢ်ဝဲၢ်ခွါတီလူၢ်မူလၢဟ့ၣ်ထီၣ်ကလုၢ်ဖိလၢအမုာ် ဒီးစံးဘျုးဘၣ်စ့ၢ်ကီးပသရၣ်မံစံလၢအဒ့န့ၢ်ပှၤတၢ်န့ၣ်လီၤ. ခဲအံၤ ပကနၢ်ဟူဘၣ်ကတီၢ်တၢ်သးဝံၣ်အသီတယုၢ်လၢပသရၣ်ဒိၣ်ထီကထၢၣ်ထံဖိနံၤအခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်နီၢ်ထူကံၢ်မဲန့ၣ်လီၤ. ပသးဘိစီဆှံအကစၢ် ပစံးဘျုးနၤဒိၣ်မးလီၤ. လၢပတၢ်အိၣ်မူပူၤန့ၣ် ပှၤတၢ်အါမးန့ၣ်လီၤ. လၢအကျါန့ၣ်စ့ၢ်ကီး ပှၤကျိာ်ဖိစ့ဖိသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ဖဲဘူၣ်ထီၣ်ဘါထီၣ်နၤတဘျီအံၤ ပတဟဲခီလီၤဘၣ်. ဖဲပစိၤစ့ၢ်ကီး တၢ်မၤမုာ်ဖိတဆံးတက့ၢ်လီၤ. တၢ်မၤမုာ်ဖိတကဆှီဘၣ် မၤကဆှီအီၤဒီးတူၢ်လိာ်ဘၣ်အီၤလၢ နဘီမုၢ်တၢ်ဒိၣ်ထီၣ်လဲၢ်ထီၣ်ထီၣ်တက့ၢ်. စုဖိလၢဟ့ၣ်တၢ်ကိးခီဒဲး ကဘၣ်ဆိၣ်ဂ့ၤဆိၣ်ဝါအီၤမၤစၢၤမၤတက့ၢ်. လၢခရံာ်မံၤပဃ့နၤလီၤ ပသးဘိစီဆှံအပကစၢ်ဧၢ, အၤမ့ၣ်. တၢ်သးဝံၣ်အခိၣ်တီ မ့ၢ်ဝဲဒၣ် Thank you, Lord, for your blessings on me. တၢ်သးဝံၣ်တယံာ် ယမ့ၢ်သးဝံၣ်တဘျီဘၣ်တဘျီ ကဲထီၣ်တၢ်ဂံၢ်တၢ်ဘါလၢယဂီၢ်အသိးန့ၣ်ဒီး ဆၢမုၢ်လၢ်ဒီးနာ်သပှၢ်တၢၢ်လၢကဲထီၣ်တၢ်ဂံၢ်တၢ်ဘါလၢယွၤပှၤဂီၢ်မုၢ် ဒိးစံးပှံသွါကိးဒံကိးဂၤဒဲးအဂီၢ်န့ၣ်လီၤ. the world looks upon me, as I struggle alone, they say I have nothing, but they are so wrong. In my heart there's rejoicing, how I wish they could see. Thank you, Lord, for your blessings on me. There's a roof above me, I've a good place to sleep. There's food on my table and shoes on my feet. You give me your love, Lord, and a fine family. Thank you, Lord, for your blessings on me. I know I'm not wealthy, and these clothes, they're not new. I don't have much money, but Lord, I have you. And to me, that's all matters, though the world may not see. Thank you, Lord, for your blessings on me. As the world looks upon me, as I struggle alone, they say I have nothing, but they are so wrong. In my heart there's rejoicing, how I wish they could see. Thank you, Lord, for your blessings on me. There's a roof above me, I've a good place to sleep. There's food on my table and shoes on my feet. You gave me your love, Lord, and a fine family. Thank you, Lord, for your blessings on me. I know I'm not wealthy, and these clothes, they're not new. I don't have much money, but Lord, I have you. And to me, that's all matter, though the world may not see. Thank you, Lord, for your blessings on me. Thank you, Lord, for your blessings on me. ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်ဒိၣ် လၢဟ့ၣ်ထီၣ်ကလုၢ်ဖိလၢမူ ဒီးစံးဘျုးဘၣ်ပသရၣ်ကိးဒံနီၢ်ဂၤဒဲးလၢဒ့န့ၢ်ပှၤတၢ်န့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမုာ်ဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤကစၢ်ယွၤ လၢအမူဝဲတဂၤ အိၣ်ဒီးပှၤလၢပတၢ်ဘူၣ်တၢ်ဘါအဃိဒီး ထံၣ်ဘၣ်လၢတၢ်ခဲလၢာ်ဘၣ်လီၤဘၣ်စး ပအိၣ်ဒီးယွၤအကလုၢ်ကထါ တနံၤညါပဝဲသူၣ်ဘီၣ်သးစၢ်ယနာ်သပှၢ်ကတၢၢ်လီၤ. ပနၢ်ဟူအီၤကိးဂၤဒဲးရှဲရှဲလဲလဲန့ၣ်လီၤ. အဃိဒီး တနံၤညါယွၤအကလုၢ်ကထါလၢပနၢ်ဟူသ့ၣ်တဖၣ် ကမ့ၢ်က့ၤတၢ်ဆိၣ်ဂ့ၤလၢပဝဲကိးဒံနီၢ်ဂၤဒဲးအဂီၢ်န့ၣ်တက့ၢ်. ဒ်ညီနုၢ်ပဘိးဘၣ်သ့ၣ်ညါဒီးပဒုးသ့ၣ်နီၣ်ထီၣ်က့ၤလိာ်သကိးပသးလီၤ. မုၢ်ခံနံၤဟါခီ 6 နၣ်ရံၣ် ပအိၣ်ဒီးတၢ်မၤလိသကိးကစၢ်အကလုၢ်ကထါ 6 နၣ်ရံၣ်တုၤလၢ 7 နၣ်ရံၣ်လီၤ. ပကဟဲ 6 နၣ်ရံၣ်တုၤတုၤဒီး ပကပာ်ကတီၢ်လၢ 7 နၣ်ရံၣ်ဒီး ပကပျဲလီၤက့ၤလီၤ. အဃိဒီး သူၣ်ဘီၣ်သးစၢ်သ့ၣ်တဖၣ် ထဲးဂံၢ်ထဲးဘါ ပာ်သူၣ်ပာ်သးက့ၤလၢတၢ်မၤလိ ယွၤအကလုၢ်ကထါ စ့ၢ်ကီးန့ၣ်တက့ၢ်. မုၢ်ယဲၢ်နံၤဟါခီ 6 နၣ်ရံၣ်, မုၢ်ဃုနံၤဟါခီ 6 နၣ်ရံၣ် ပအိၣ်စ့ၢ်ကီးဒီးတၢ်ကၠီၣ်သုးကျဲၤသကိးတၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ်လီၤ. ပကွဲမုာ်ဘၣ် သူၣ်ဘီၣ်သးစၢ် ကိးဒံနီၢ်ဂၤဒဲး လၢပကမၤသကိးတၢ် ဒီးအဒိၣ်ကတၢၢ် လၢတၢ်မၤလၤကပီၤကစၢ်ယွၤအဂီၢ်န့ၣ်လီၤ. ဒီးမ့မ့ၢ်လၢ တၢ်ထုကဖၣ်လၢပကသ့ၣ်နီၣ်ထီၣ်က့ၤ ဒီးတဟါညါအံၤဒုန့ၣ် ပတဲပာ်စၢၤ ပ ကီၢ်ဆီထံးကီၢ်နဲၣ်ရွဲၣ်လၢအမ့ၢ်ဝဲဒၣ်ပတံၤသရၣ်ဒိၣ် Doctor ထံဖိနံၤ လၢကထုကဖၣ်ဆၢဂ့ၤဆၢဝါက့ၤပဝဲသူၣ်ဘီၣ်သးစၢ်သ့ၣ်တဖၣ်အဃိဒီး တနံၤညါအံၤလၢသူၣ်ဘီၣ်သးစၢ်သ့ၣ်တဖၣ်အကျါ ပအိၣ်ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပပုၢ်ဒ့မုၣ်သရၣ်မုၣ်ဖီကဘိၣ်ဝါ အဝဲအိၣ်လၢပသိးပကျါလီၤ. ယနာ်သပှၢ်လၢပကထံၣ်အီၤကိးဂၤဒဲးလီၤ. အဝဲတနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပပုၢ်ဒ့မုၣ် သရၣ်မုၣ်ဘှ့ၣ်ဖီ အါတက့ၢ်ပသ့ၣ်ညါအီၤလၢမၤစ့ၣ်လီၤ. ပဝဲဒၣ်စ့ၢ်ကီးတနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ သ့ၣ်နီၣ်ဘါထုကဖၣ်စ့ၢ်ကီး ဒ်န့ၣ်အသိးလီၤ. ပပုၢ်ဒ့မုၣ် သရၣ်မုၣ် ထရံစၢ်ဖီစ့ၢ်ကီး တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ သရၣ်မုၣ်ထရံစၢ်ဖီန့ၣ်မ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်စ့ဒိၣ်ထူ ပုၢ်ဒ့မုၣ်န့ၣ်လီၤ. သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒုန့ၣ် ဒ်ပသရၣ်နီၢ်ကစၢ်ဒၣ်ဝဲသ့ၣ်ညါ ဒီးဒ်ကစၢ်သးမုၢ်စီဆှံ တိၤတၢ်ဒီးအသိး သရၣ်ကဘါထုကဖၣ်စ့ၢ်ကီးန့ၣ်လီၤ. လၢပၢ်သ့ၣ်တဖၣ်အဂီၢ်လီၤလီၤဆီဆီဒုန့ၣ် တဟါညါအံၤ တၢ်မၤလိကစၢ်အကလုၢ်ကထါန့ၣ် ကအိၣ်ဝဲဒၣ်လၢပဝဲၢ်ကိးကလ့ လၢအမ့ၢ်ဝဲဒၣ်ဆၢဂ့ၤသီအပၢ် အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိ အအိၣ်အဃိသတးန့ၣ်ဒီး ပၢ်ကိးဂၤဒဲး ပကလဲၤသကိးဃူဃူဖိးဖိးလၢတၢ်မၤလိသကိးယွၤအကလုၢ်ကထါအဂီၢ်န့ၣ်တက့ၢ်. တဟါညါအံၤပှၤလၢကတီခိၣ်ရိၣ်မဲဒီး ဟ့ၣ်ခီဟ့ၣ်နီၤ ပၢ်သ့ၣ်တဖၣ်လၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ်ပတံၤသရၣ်ဒိၣ်မီလ့န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. တဟါညါအံၤပအိၣ်ဒီးပတၢ်ရဲၣ်တၢ်ကျဲၤ လၢအမ့ၢ်ဝဲဒၣ် တၢ်ဟဲဒိကနၣ်ကစၢ်အကလုၢ်ကထါဒီးက့ၤစိာ်တၢ်ဆိၣ်ဂ့ၤတၢ်ရဲၣ်တၢ်ကျဲၤန့ၣ်လီၤ. တဟါညါအံၤသရၣ်မုၣ်ဂ့ၤထူ တၢ်ဟ့ၣ်ခီဟ့ၣ်နီၤဘၣ်သူၣ်ဘၣ်သးဒိၣ်မးအဃိသတး ယအဲၣ်ဒိးမၤထွဲသရၣ်မုၣ်ဂ့ၤထူ အတၢ်စံၣ်တဲၤတဲလီၤတဘျီဃီန့ၣ်လီၤ. ဒ်မ့ၢ်ဒၣ် သးစၢ်ဒီးမူဒါအသိး, ပှၤလၢအသ့ၣ်ညါလီၤသးအမူဒါလၢကဘၣ်စံးဆၢတၢ်, တဟါညါအံၤတသံကွၢ်တၢ်နီတမံၤ ဟဲလီၤစံးဆၢဂၤဘီဘီ မ်ကဘၣ်ဘၣ်, ကဘၣ်ဘၣ်ဒ်တဟါညါအံၤ ပတၢ်စံၣ်တဲၤတဲလီၤ ဒီးလံာ်စီဆှံဆၢလၢသ့ၣ်အဲၣ်ဒိးဟဲတဲန့ၣ်ကဘၣ်ဘၣ်, မတၤဂ့ၤမတၤဂ့ၤဟဲစ့ၢ် ပက့ၤလွံၢ်ဂၤ, လွံၢ်ဂၤအထံး, လွံၢ်ဂၤစ့ၢ် တဘျီတဂၤတဘျီတဂၤန့ၣ်, အဃိန့ၣ် တဟါညါအံၤဒ်ပတသံကွၢ်တၢ်နီတမံၤဘၣ်, ကွၢ်လၢသုမၤန့ၢ်တၢ်မနုၤလဲၣ်, ဒီးပှၤလၢဟဲစိဒီးတဲလၢအညီသ့သၢ, အဃိန့ၣ် တဟါညါပသးကွၢ်စၢ်မ့ၢ်သးစၢ်သ့ၣ်တဖၣ် ဒ်တၢ်စံၣ်တဲၤတဲလီၤအသိး အဝဲသ့ၣ်မူထွဲဝဲန့ၣ်ထဲလဲၣ်, ဒီးတၢ်လၢအဝဲသ့ၣ်နၢ်ဟူဝဲန့ၣ် တဲဝဲန့ၣ်ထဲလဲၣ်, တဲလီၤတဂၤတဘီလီၤ. ယဲယကိၣ်လၢတၢ်ကပၤ, မ့ၢ်ဘၣ်န့ၣ် ပကဒဲပစုန့ၣ်လီၤ. ဒီးသုကဒဲသုစုအီၤ သုမ့ၢ်သုတိၢ်နီၣ်အီၤဧါ. အဃိန့ၣ် တဟါညါပကဟံးဝဲဒၣ်ပရံးသးအဆုံးဖြတ်ချက်လီၤ. ကဲ ခဲအံၤပကွဲမုာ်ပှၤကိးဂၤဒဲးလီၤ. ပတသံကွၢ်နီတဘီဘၣ် တၢ်လၢတဟါညါသုမၤန့ၢ်တၢ်မနုၤလဲၣ်န့ၣ်, ပတၢ်ဂ့ၢ်ဒ်ဝဲဒၣ်သၢထံၣ်နာ်က့လီၤ လံာ်စီဆှံဆၢတၢ်လၢသုအဲၣ်ဒိးတဲကိးဝဲဒၣ်ပီန့ၣ်လီၤ. အဃိပဟ့ၣ်တၢ်ဆၢကတီၢ်လၢသးစၢ်သ့ၣ်တဖၣ်, တဟါညါအံၤဒ်ယနာ်လၢအဝဲသ့ၣ်ကသ့ၣ်ညါအမူဒါကိးဂၤဒဲးလီၤ. တဟါညါအံၤမ့ၢ်ဒၣ်ကဘၣ်စံးဆၢတၢ်ဒီးကဘၣ်က့ၤစိာ်ဆူၣ်အဃိသတးန့ၣ် တဟါအံၤ သရၣ်မုၣ်ဟ့ၣ်ဂံၢ်ဘါပှၤတၢ်ကစီၣ် တၢ်ဂ့ၢ်မိၢ်ပှၢ်အခိၣ်တီမ့ၢ်ဝဲ သးစၢ်ဒီးမူဒါ, လံာ်စီဆှံတၢတတီၤန့ၣ် 1 တံၤမသ့း အဆၢဒိၣ် 4 အဆၢဖိ 12, နဲဒၣ်အံၤ, မ်နသုတဒုးမၤနရီတပါနၤလၢနသးစၢ်အဃိလၢပှၤနီတဂၤတဂ့ၤ, မ့မ့ၢ်မ်နကဲလၢတၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ခံတီၤတတီၤ လၢလံာ်စီဆှံခံတီၤတတီၤမ့ၢ်ဝဲဒၣ် 1 ကရံၣ်သူး အဆၢဒိၣ် 6 အဆၢဖိ 19 တုၤလၢ 20. သူၣ်နီၣ်ခိမ့ၢ်တၢ်လုၢ်အဟ့ၣ်ဘၣ်ဃးဒီးသးစီဆှံအိၣ်လၢသုပူၤ, လၢသုကန့ၢ်လၢယွၤ, ဒီးသုတမ့ၢ်ဘၣ်သုဒၣ်တၢ်လၢ သုဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်ဧါ. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. မ့ၢ်လၢယၤန့ၣ် ယမၤန့ၢ်ဘၣ်တၢ်မၤလိ, ဒီးပမၤသရၣ်မုၣ်တဲဝဲဒၣ် သးစၢ်ဒီးမူဒါအဃိသတးဒီး ယမၤန့ၢ်ဘၣ်တၢ်မၤလိလၢ သ့ၣ်ဖးဒိၣ်တခိၣ်မး, သ့ၣ်ဖးဒိၣ်တခိၣ်န့ၣ် တုၤလၢပှၤခွဲအီၤလံဘၣ်န့ၣ် ပှၤအဲၣ်ဒိးထံၣ်ဘၣ်လၢအလဲပှဲၤလီၤ. မ့မ့ၢ်လၢဒ်သိးအလဲကိးဃိဒီး ပှၤခွဲဝံၤဒီးကိးဃိဘၣ်ဒ်န့ၣ် သုတမ့ၢ်လၢပှၤတၢၢ်ကွံာ်ပှၤတဂ့ၤမး, ပှၤခွဲပှၤဝံၤဒီးပှၤကထံၣ်ဘၣ်လၢအလဲပှဲၤဒီး ပှၤကဒိးန့ၢ်ဘၣ်တၢ်သူၣ်ခုသးခုဒီးပှၤသူအီၤအလီၢ်ကအိၣ်လၢလၢပှဲၤပှဲၤမး. လံာ်စီဆှံပူၤ ဒ် ဘၣ်ထွဲလၢစီၤယိၤသး နာ်သက့ဘၣ်ထွဲ, စီၤၡလိၤမိၣ်နာ်သက့ဘၣ်ထွဲ. တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပသရၣ်မုၣ်တၢ်ဟ့ၣ်ခီဟ့ၣ်နီၤအကျါန့ၣ်နီၤ တၢ်လၢယမၤန့ၢ် ဒီးတၢ်လၢယသးစဲအီၤန့ၣ် မ့ၢ်ဝဲဒၣ်စီၤယိၤသးဖိတၢ်အိၣ်မူန့ၣ်လီၤ. အဝဲနီၢ်ကစၢ်ဒၣ်ဝဲန့ၣ် မ့ၢ်ဘၣ်တၢ်သးဟ့အီၤလၢဒီပုၢ်ဝဲၢ်ဘၣ်ဆၣ်သနာ်က့ အဝဲန့ၣ်တသူၣ်ဒိၣ်သးဟ့အဒီပုၢ်ဝဲၢ်သ့ၣ်တဖၣ်ဘၣ်. မ့ၢ်တခီန့ၣ် အဝဲနီၢ်ကစၢ်ဒၣ်ဝဲ အိၣ်ဒီးတၢ်ပာ်သးဂ့ၤလၢအဒီပုၢ်ဝဲၢ်အဖီခိၣ် အိၣ်ဒီးတၢ်ပာ်သးလဲၢ်အဃိသတးန့ၣ်နီၤ အဝဲလၢခံကတၢၢ်န့ၣ် အတၢ်အိၣ်မူန့ၣ် တုၤလၢတၢ်လီၢ်ထီၣ်ထီလၢကစၢ်ယွၤပာ်ထီၣ်ထီန့ၣ်လီၤ. သၢဆၢတဆၢန့ၣ် ကတိၤဒိအဆၢဒိၣ် 4 အဆၢဖိ 7 တုၤလၢ 9. ပဃ့ယွၤတၢ်ဆိၣ်ဂ့ၤ လၢဝဲပှဲၤဝဲဒီးတၢ်အဲၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤခဲလၢာ် ကစၢ်ပၢ်သးဘိယွၤဧၢ, ပစံးဘျုးနၤလၢပသးဒီဖျၢၣ်ညါလီၤ. နအဲၣ်ပှၤလၢတၢ်အဲၣ်ထူယိာ်, နမိၢ်ပှၤလၢတၢ်ဘျုးတၢ်ဖှိၣ်လီၤ. နပၢပှၤဆှၢပှၤလၢပသးသမူမုၢ်နံၤမုၢ်သီသ့ၣ်တဖၣ်အပူၤ တနံၤဘၣ်တနံၤ တသီဘၣ်တသီ သးသမူအက့ၢ်အဂီၤလၢာ်အိၣ်ဒ်လဲၣ်ဘၣ်ဆၣ် နဆၢကတီၢ်ပျိနဲၣ်ပှၤတုၤလၢမုၢ်မဆါတနံၤညါအံၤ, ပဆၢဒီးဂၢၢ်ကျၢၤဘၣ်လၢတၢ်စူၢ်နာ်နာ်နၢ်မူဒီးမၤလၤကပီၤဘၣ်နၤလၢပလီၢ်ပကျဲပသနၢၣ်ဒၣ်ပဝဲစုာ်စုာ်သတးဒီး တၢ်ဘျုးဒိၣ်မးလီၤ. တနံၤညါအံၤဒ်မ့ၢ်ကစၢ်တၢ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤ ကစၢ်မုၢ်နံၤခီၣ်ထံးစီဆှံ ဒီးမ့ၢ်စ့ၢ်ကီးခရံာ်ဖိဟံၣ်ဖိဃီဖိအနွံအလါ, ဒီးမ့ၢ်စ့ၢ်ကီး တၢ်တမံၤလၢပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ကတီၢ်ကိးကတီၢ်ဒဲး ပဘၣ်ကွၢ်ကဒါက့ၤပဟံၣ်ဃီဒူၣ်ထၢ ဒီးမူထီၣ်ဘးကစၢ်အတၢ်ဘၣ်သး သတးဒီးပစံးဘျုးဘၣ်ကစၢ်အသိး, လၢဆၢကတီၢ်နၣ်ရံၣ်ခဲအံၤ, ပတဲလၢကျဲးစၢးကရၢတၢ်ဘါဆၢကတီၢ် ပန့ၢ်ဘၣ်တၢ်ခွဲးတၢ်လၢပကဟဲပာ်ဖှိၣ်ထီၣ်သကိးပသး, သူၣ်ဝံၣ်သးဆၢစံးထီၣ်ပတြၢၤဘၣ်ကစၢ်, နၢ်ဟူဘၣ်ကစၢ်အကလုၢ်ကထါတၢ်ကတိၤဟ့ၣ်ဂံၢ်ဘါ, ဒီးထုကဖၣ်သကိးညါဘၣ်တၢ်ဆူကစၢ်အိၣ်လၢတၢ်သးတဖျၢၣ်ဃီသတးဒီးတၢ်ဘျုးဒိၣ်မးလီၤ. မ်ကစၢ်မံဘၣ်တၢ်စံးထီၣ်ပတြၢၤ မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. အဆိပျၢ်လၢ်ကွံာ်ပတၢ်သရူးတၢ်ကမၣ် ပှံာ်စၢ်ဘါစၢ် တၢ်တလၢတပှဲၤသ့ၣ်တဖၣ်, ဒီးဆိၣ်ဂ့ၤမးလၢပှဲၤပတၢ်ဃ့လၢပဃ့ထီၣ်ကိးထီၣ်နၤတဖၣ်န့ၣ်တက့ၢ်. ပၢ်ယွၤဧၢ, တၢ်ဘျုးဒိၣ်မးလီၤ. ပဟဲဘါသကိးယွၤဖဲအံၤခဲအံၤန့ၣ်ဒီး ပနၢ်ဟူဘၣ် တၢ်ကစီၣ်ဖးဒိၣ်တယုၢ်လၢ ပဖိသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ခီဖျိပသရၣ်မုၣ်ဖးဒိၣ် ဒီးထၢၣ်ဂ့ၤထူနီၢ်ကစၢ်ဒၣ်ဝဲ, တၢ်အ့ၣ်ခီအ့ၣ်နီဟ့ၣ်ဂံၢ်ဘါသူၣ်ဘီၣ်သးစၢ်သ့ၣ်တဖၣ်, ကဲထီၣ်မးတၢ်ဂံၢ်တၢ်ဘါဖးဒိၣ်, တၢ်နဲၣ်ကျဲအဂ့ၤအဘၣ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်သတးဒီး တၢ်ဘျုးဒိၣ်မးလီၤ. တၢ်အ့ၣ်ခီအ့ၣ်နီ, တၢ်ဒိတဲာ် ကစၢ်ခ့ပှၤလုၢ်ဒိၣ်ပှ့ၤဒိၣ်လၢလံာ်စီဆှံအပူၤ အတၢ်မ့ၢ်တၢ်တဖၣ်အံၤန့ၣ် ကလီၤဘၣ်စ့ၢ်ကီးလၢသူၣ်ဘီၣ်သးစၢ်ကိးဒံကိးဂၤဒဲးအလိၤ, သူၣ်ဘီၣ်သးစၢ်သ့ၣ်တဖၣ်ကအိၣ်ဒီးတၢ်အိၣ်မူသကဲးပဝးလၢအဂ့ၤ, ကအိၣ်ဒီးတၢ်အဲၣ်တၢ်ကူၣ်ဘၣ်ကူၣ်သ့မၤလိမၤန့ၢ်တၢ် အဂ့ၤအဘၣ်သ့ၣ်တဖၣ်ပာ်ဖှိၣ်ပာ်တံၢ်ဘၣ်ဝဲ, အဒိၣ်ကတၢၢ်ဒီးအပတီၢ်ထီကတၢၢ်ဟီဒီးကမ့ၢ်ပှၤသ့ၣ်တဖၣ်လၢ အဘူၣ်ထူဘူၣ်ယွၤသန့ၤထူသန့ၤယွၤ, လဲၤတၢ်လၢကစၢ်အကျဲမ့ၢ်ကျဲတီဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ် တဂၤဒီးကိးဒံကိးဂၤဒဲးဆိၣ်ဂ့ၤသးကညီၤဒီး မၤစၢၤဘၣ်န့ၣ်တက့ၢ်. သးစၢ်ကတီၢ် မ့ၢ်ကတီၢ်လၢအပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, ခိၣ်နူာ်အပ့ၤအဆှါ, တၢ်သ့တၢ်ဘၣ် ပာ်ဖှိၣ်ပာ်တံၢ်ဘၣ်ဝဲ, သ့ဝဲညီဝဲန့ၢ်ဝဲ အါအါဂီၢ်ဂီၢ်အကတီၢ်လီၤ. အဃိဒီးပၢ်ယွၤဧၢ, ဆိၣ်ဂ့ၤဆိၣ်ဝါဘၣ်ဖိပလံၤ သူၣ်ဘီၣ်သးစၢ်ကိးဒံကိးဂၤဒဲးလၢကတီၢ်ဒ်သိးအံၤကပာ်လုၢ်ပာ်ပှ့ၤဝဲ, ကမူဂ့ၤဂ့ၤမၤဂ့ၤဂ့ၤ, ကဒုးသးခုဘၣ်မိၢ်ပၢ်ခိၣ်နၢ်သူၣ်က့သးပှၢ်ပှၤလၢအဘီၣ်ထွဲဒီးကိးဒံကိးဂၤဒဲးအသူၣ်အသးအဒိၣ်ကတၢၢ်ကစၢ်သးကသးခုဘၣ်လၢ ပဖိသူၣ်ဘီၣ်သးစၢ်သ့ၣ်တဖၣ်အိၣ်မူအဂ့ၤကတၢၢ် မၤအဂ့ၤကတၢၢ်ဒ်ကစၢ်တၢ်ဘၣ်သးအသိးအဃိကသ့, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. မုၢ်တနံၤ ကကဲထီၣ်ပှၤလုၢ်ဒိၣ်ပှ့ၤဒိၣ် ပှၤဘၣ်ဆၢၣ်သၢသ့ၣ်တဖၣ် လၢအကဲထီၣ်က့ၤတၢ်ဆိၣ်ဂ့ၤကျဲဆၢလၢဃီထွဲဖံးမူညါတံၤ ဒူသဝီတၢ်အိၣ်ဖှိၣ်ထံကီၢ်ဒီးပှၤကလုာ်အဂီၢ်, ဒီးအဒိၣ်ကတၢၢ်လၢကစၢ်လၤကပီၤကအိၣ်ဖျါထီၣ်ကသ့ ဆိၣ်ဂ့ၤသးကညီၤဒီးမၤစၢၤဘၣ်တက့ၢ်. သးစၢ်ကတီၢ် တအိၣ်ကတီၢ်လၢကတီၢ်ဝဲအံၤဘၣ်, တအိၣ်ပတုာ်ဘၣ်. တၢ်အိၣ်မူသးသမူတၢ်လဲၤကျဲကလဲၤဝဲတဆီဘၣ်တဆီ တုၤလၢတၢ်ပညိၣ်ဃီၤသးဆူတၢ်ကသူၣ်ထီၣ် ခရံာ်ဖိအံၤဃီဒၣ်လဲာ်လီၤ. အဃိဒီးပၢ်ယွၤဧၢ, လဲၤဆိတၢ်လၢအဝဲသ့ၣ်တဖၣ်အမဲာ်ညါ, ဘၣ်ဃးဒီးတၢ်ဂ့ၤစ့ၢ်ကီး ကအိၣ်ကတဲာ်ကတီၤသးဂ့ၤဂ့ၤ ကလဲၤလီၤတံၢ်လီၤဆဲး. မုၢ်တနံၤန့ၣ် ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်, တုၤအသူၣ်ထီၣ်ဝဲဟံၣ်ဃီဒီးကသူၣ်ထီၣ်ဘၣ်ခရံာ်ဖိဟံၣ်ဃီဒူၣ်ထၢ ဃံဝဲလၤဝဲလၢယွၤဒီးပှၤကညီအမဲာ်ညါအိၣ်ဒီးအသူးအသ့ၣ်လၤကပီၤ, ကိးဒံကိးဂၤဒဲးဆိၣ်ဂ့ၤသးကညီၤဒီးမၤစၢၤဘၣ်တက့ၢ်. ပၢ်ယွၤလၢမူခိၣ်ဧၢ, လီၤဆီဒၣ်တၢ်ပသးအိၣ်ဃ့တၢ် လၢဖိသရၣ်မုၣ်ဖီကဘိၣ်ဝါ, သရၣ်မုၣ်ဘှ့ၣ်ဖီ, ဖိထရံစၢ်ဖီသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါ, အဝဲသ့ၣ်တဖၣ်န့ၣ်ဒီး ချုးန့ၢ်တၢ်အိၣ်ဖျဲၣ်ဆၢက့ၤပှဲၤမးဒီးယွၤအဘျုးအဖှိၣ်တၢ်ဆိၣ်ဂ့ၤအသိး, ကစၢ်ကဆိၣ်ဂ့ၤဆိၣ်ဝါ အဝဲသ့ၣ်တဖၣ်သးသမူတၢ်လဲၤဆူညါ လၢသးသမူတၢ်လဲၤကျဲ, ကစၢ်ကဆှၢအဝဲသ့ၣ်တဖၣ်, ကစၢ်ကလဲၤတၢ်ဒီးအဝဲသ့ၣ်တဖၣ်, ကစၢ်ကအိၣ်ဒီးအဝဲသ့ၣ်တဖၣ်, ကစၢ်ခိးတြီကွံာ်တၢ်လၢအဝဲသ့ၣ်တဖၣ်, ကကဲထီၣ်တၢ်ဆိၣ်ဂ့ၤကျဲဆၢလၢဟံၣ်ဃီထွဲဖံးမူညါတံၤ ဒူသဝီတၢ်အိၣ်ဖှိၣ်ထံကီၢ်ဒီးပှၤကလုာ်အဂီၢ်, ဒီးအဒိၣ်ကတၢၢ်လၢကစၢ်လၤကပီၤကအိၣ်ဖျါထီၣ်ကသ့ ဆိၣ်ဂ့ၤသးကညီၤဒီးမၤစၢၤဘၣ်တက့ၢ်. သူၣ်ဘီၣ်သးစၢ်မ့ၢ်ဂ့ၤ ပဝဲကိးဒံကိးဂၤဒဲးလၢ အချုးန့ၢ်တၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီးကအိၣ်ဝဲ, ယွၤကလူလီၤတၢ်ဆိၣ်ဂ့ၤထူထူတီၤတီၤ, ကဂံၢ်ထီၣ်က့ၤမုၢ်နံၤမုၢ်သီလၢကစၢ်ဆၢကတီၢ်ပျိတ့ၢ်လံအီၤသ့ၣ်တဖၣ်, ကဒိးန့ၢ်ဘၣ်ဂံၢ်ဘါအသီလၢကစၢ်ဟ့ၣ်အဝဲသ့ၣ်တဖၣ်, ဒီးကလဲၤသကိးတၢ်လၢသးသမူတၢ်လဲၤပှဲၤမးဒီးတၢ်ဂံၢ်ဆူၣ်လၢကစၢ်အပူၤန့ၣ်တက့ၢ်. ပၢ်ယွၤဧၢ, ပဃ့တၢ်ပအိၣ်သ့ၣ်နီၣ်ဘၣ်, အီၣ်ဘၣ်ကီဘၣ်ခဲ ဝၤနးဖှီၣ်ပှၤတကူတလၢ ပှၤဃ့ၢ်မှံဟးဖျိး သုးလီၢ်သုးကျဲ ပှၤဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ် ကစၢ်ကတဲာ်ကတီၤက့ၤတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်ဘၣ်လီၢ်ဘၣ်စး လၢအဝဲသ့ၣ်တဖၣ်အဂီၢ်န့ၣ်တက့ၢ်. လၢတၢ်လဲၤခီဖျိအပူၤဒၣ်လဲာ် ကပလၢၢ်အါထီၣ်ဘၣ်ကစၢ်တၢ်အဲၣ် ကစၢ်တၢ်မၤလီၤလးသ့ၣ်တဖၣ်, ကဲထီၣ်ယွၤပှၤအုၣ်သးလၢသးသမူဒီတစိၤညါ ဆိၣ်ဂ့ၤသးကညီၤဒီး မၤစၢၤဘၣ်တက့ၢ်. ပအိၣ်သ့ၣ်နီၣ်စ့ၢ်ကီး ဘၣ်ဆူးဘၣ်ဆါ ဘၣ်ဆိးက့ မံနီၤမှံတုၤပှၤတီၤ မဲာ်တထံၣ်နါတနၢ စုတဂ့ၤခီၣ်တဘၣ် လဲၤတတုၤက့ၤတတုၤ, အိၣ်ဝဲဒၣ်အါမးလီၤ. ကသံၣ်ကသီ တၢ်အီၣ်တၢ်အီ ကလံၤသီၣ်ဂီၤထံကနိ တၢ်ကူစါယါဘျါ တၢ်အံးထွဲကွၢ်ထွဲ ထံခုၣ်တလီၢ်ကီ တၢ်ကတိၤအမုၢ်တထံၣ်ဒၣ်လဲာ် ကဲထီၣ်က့ၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢအဝဲသ့ၣ်တဖၣ်အဂီၢ် တဆီဘၣ်တဆီန့ၣ်ဒီး ကပှဲၤက့ၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့ ပှဲၤက့ၤဒီးတၢ်စံးဘျုးကစၢ်ဘျုးလၢအဘၣ်အဝဲသ့ၣ်တဖၣ် တဂၤဒီးကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပခရံာ်တၢ်အိၣ်ဖှိၣ်တဖု စးထီၣ်လၢပတၢ်အိၣ်ဖှိၣ်သရၣ်ဒိၣ် ဟံၣ်ဖိဃီဖိဒိၣ်ဖိထၢဖိ တၢ်အိၣ်ဖှိၣ်ခိၣ်နၢ် သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ် ဖိလံၤပျဲၢ်ဘီၣ်လၢထးလၢလာ်လီၤဘိလီၤခဲလၢာ်ခဲဆ့ ဃုာ်ဒီးယွၤအပှၤဂီၢ်မုၢ်ဒိၣ်စံးပြံသွါလၢအဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤ ကိးဒံကိးဂၤဒဲးလၢလီၢ်ဘူးလၢလီၢ်ယံၤလၢတၢ်လီၢ်အါပူၤအါတီၤ အဝဲသ့ၣ်တဖၣ်သးတၢ်ဟူးတၢ်ဂဲၤအိၣ်ဒ်လဲၣ်, အခိၣ်နူာ်တၢ်ဆိကမိၣ်ဆိကမးအိၣ်ဒ်လဲၣ်, အတၢ်လိၣ်ဘၣ်နီၢ်နီၢ်လၢအသးသမူတၢ်လဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ် တအိၣ်တဒၢလၢကစၢ်အမဲာ်ညါဘၣ်. ကစၢ်ထံၣ်တုၤကွၢ်ဖျါခဲလၢာ်သတးဒီး ကစၢ်ကလူလီၤမၤလၢမၤပှဲၤန့ၢ်ဘၣ်တၢ်လၢ အဝဲသ့ၣ်တဖၣ်တဂၤဘၣ်တဂၤစုာ်စုာ်လိၣ်ဝဲဒၣ်တမံၤဒီးကိးမံၤဒဲး, တဒူၣ်ဘၣ်တဒူၣ်စုာ်စုာ်, ဃုာ်ဒီးခရံာ်တၢ်အိၣ်ဖှိၣ်တဖုဘၣ်တဖုစုာ်စုာ် ဒီးကစၢ်ကလဲၤတၢ်ဒီးအဝဲသ့ၣ်တဖၣ် ယွၤလၤကပီၤကအိၣ်ဖျါထီၣ်လၢအဝဲသ့ၣ်တဖၣ်တၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဝဲခရံာ်ဖိလံၤပျဲၢ်ဘီၣ်ကိးဒံကိးဂၤဒဲးဒိၣ်စံးပြံသွါန့ၣ်ဒီး ပကမူဒ်ခရံာ်ဖိတံၢ်နီၢ်သ့ၣ်တဖၣ်အသိး မူဂ့ၤဂ့ၤမၤဂ့ၤဂ့ၤ, ဒီးကွဲဃီၤကိးဃီၤပှၤဂၤဆူကစၢ်ခီၣ်ထံးမဲာ်ညါန့ၣ်တက့ၢ်. ပၢ်ယွၤလၢမူခိၣ်ဧၢ, ပတၢ်အိၣ်မူန့ၣ်အိၣ်လၢကစၢ်အစုပူၤလီၤ. ပခီၣ်မဲာ်ညါတပျၢ် ပခီၣ်နၢၣ်ခံတထါန့ၣ် ပတထံၣ်လီၤပစုထံခီၣ်ထံးဘၣ်. ပတၢ်အိၣ်မူဆူညါန့ၣ် မုာ်ဂ့ၤဖှီၣ်ဂ့ၤ ကီဂ့ၤညီဂ့ၤ, မူဂ့ၤသံဂ့ၤဒၣ်လဲာ်န့ၣ် ပကမ့ၢ်ပှၤသ့ၣ်တဖၣ်လၢအအိၣ်မူတီဒီးကစၢ်, တုၤလၢတၢ်လၢတၢ်ပှဲၤတစု ဆိၣ်ဂ့ၤသးကညီၤဒီးမၤစၢၤဘၣ်တက့ၢ်. ပျၢ်လၢ်ကွံာ်ပတၢ်သရူးတၢ်ကမၣ် ပဂံၢ်စၢ်ဘါစၢ်တၢ်တလၢတပှဲၤသ့ၣ်တဖၣ်, ဆိၣ်ဂ့ၤမၤလၢပှဲၤပတၢ်ဃ့ဒီးတၢ်လၢပတဃ့အိၣ်လီၤတဲာ်သ့ၣ်တဖၣ် ပဃ့ဒီးကိရူၢ်နၤ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤနၤ ပာ်လီၤသကိးပသးလၢကစၢ်အစုပူၤလၢတၢ်သးတဖျၢၣ်ဃီဃုာ်ဒီး ဖိသူၣ်ဘီၣ်သးစၢ်သ့ၣ်တဖၣ်ကိးဒံကိးဂၤဒဲးအံၤန့ၣ် ပဒိးသန့ၤထီၣ်ပသးထဲလၢကစၢ်ယ့ၣ်ၡူးခရံာ်လၢအအဲၣ်ပှၤဟ့ၣ်ပှၤတၢ်ကပီၤဒီးတၢ်ကၠီၣ်က့ၤတဂၤအမံၤအဃိလီၤ. စီဆှံသ့တၢ်လၢာ်ပသးဘိယွၤအိၣ်လၢမူခိၣ်ဧၢ, အၤမ့ၣ်. ကနၣ်စၢ်ဧၢ, ကနၣ်ပဃ့ပညါ, ဒီးမၤမုာ်ပသး, အၤမ့ၣ်. တုၤပအိၣ်တဒၢလိာ်ပသးဒီး မ်ယွၤကွၢ်က့ၤတၢ်လၢပဘၢၣ်စၢၤတက့ၢ်. မ့မ့ၢ်ခဲကနံၣ်အံၤ ပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ် ပၢ်ကစၢ်ယွၤအတၢ်အဲၣ်ဒိၣ်ဒီး သးမုၢ်စီဆှံတၢ်ရ့လိာ်မုာ်လိာ်မၤမုာ်မၤစၢၤတၢ်, မၤဘီၣ်ထီၣ်ညီထီၣ်တၢ်, မၤဆူၣ်ထီၣ်ကျ့ထီၣ်တၢ်, မၤဂၢၢ်ထီၣ်ကျၢၤထီၣ်တၢ်, မၤမံသူၣ်မုာ်သးတၢ်အံၤ, မ်ကလီၤဘၣ်လၢသူၣ်ဘီၣ်သးစၢ်ကိးဒံကိးဂၤဒဲးအလိၤ, ခရံာ်ဖိဟံၣ်ဃီဒူၣ်ထၢကိးဒူၣ်ကိးထၢဒဲးအလိၤ, ဖိလံၤဒူဖိသဝီဖိတၢ်အိၣ်ဖှိၣ်ဖိလၢဘၣ်အိၣ်လၢတၢ်လီၢ်အါပူၤအါတီၤလၢထံကီၢ်တၢ်အိၣ်သး လၢတၢ်လီၢ်အါပူၤအါတီၤအံၤအလိၤ, ကလီၤဘၣ်လၢပထံပကီၢ်ပပှၤကလုာ်ဒီးတၢ်သးခုကစီၣ်တၢ်ဖံးတၢ်မၤအလိၤဒီး ပဝဲယွၤပှၤဂီၢ်မုၢ်ဒိၣ်စံးပြံသီလၢအဘူၣ်သကိးဘါသကိးလၢဆၢကတီၢ်နၣ်ရံၣ်ခဲအံၤကိးဒံကိးဂၤဒဲးအလိၤ, ခဲကနံၣ်အံၤဒီးဆူညါ ဒီးအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်.